ကဲနီၤ ဂီၤနံၤဟါလၢအဂ့ၤ ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, ဒီးတနံၤညါတဟါညါဒီး ပဟဲတိၢ်နီၣ်သးလၢသီတဘျီလံ. ပဟဲတိၢ်နီၣ်သးလၢသီတဘျီန့ၣ် ပကဟဲတဲပၠးသုတမူတကိး မုၢ်ဂၢ်ဖါတံၢ်နၤ ဒီးလၢနတဲဒီးတၢ်တဲဖိဒီးလၢသီတဖျၢၣ်ဒီး ဒီးတၢ်တဲဖိတဖျၢၣ်ခီန့ၣ်နၤ ယုၢ်နၢ်မံၤလၢနတဲ ကၠီကၢၣ်ဒိၣ်ဒီးအဖံမုၣ်ကမဲ ဒီးလၢအဲၣ်ဘၣ်ဒီးနတဲနၤ တၢ်နါမုၣ်ပှၢ်ဖိမုၣ်နီၤ. ကၠီကၢၣ်ဒိၣ်ဒီးအဖံမုၣ်ကမဲ ဒီးလၢအဲၣ်ဘၣ်ဒီးတၢ်နါမုၣ်ပှၢ်ဖိမုၣ်, ဒီးမ့ၢ်ဘၣ်ဃးလၢတၢ်ဖိတၢ်တဲဖိတဖျၢၣ်ခီန့ၣ်နၤ အဂ့ၢ်အကျိၤန့ၣ်ဒုးကမၤသးကလဲၣ်ကလဲၣ်န့ၣ် ဒီးပတသ့ၣ်ညါယဲၢ်ဘၣ်. ဒီးမုၢ်ဂၢ်ဖါတံၢ်ဒီးတမူတကိး လၢမ့ၢ်နုာ်လီၤဒိကနၣ်ဘၣ်လၢဘၣ်ဃးလၢနီၤ ယတၢ်ဖိယတၢ်တဲမ့ၢ်ဂ့ၤ, ဝံသးစူၤနီၤ လဲၤဟံးဂ့ၢ်ဘါစၢၤလၢ like တဂၤတ like ဒီး share တဂၤတ share ယဲၢ်နီၤနီၤ. ဒီးပဆိကမိၣ်န့ၣ်ဒုးနီၤ ပတမၤယဲၢ် ဒီးပတမၤထီထီလၢၤဘၣ်နၤ တမံၤဂ့ၤတမံၤဂ့ၤဒုးနီၤ ပကလဲၤညီလၢဘၣ်ဃးလၢနတဲနၤ ကၠီကၢၣ်ဒိၣ်ဒီးအဖံမုၣ်ကမဲနၤလၢအဲၣ်ဘၣ်ဒီးနတဲ တၢ်နါမုၣ်ပှၢ်အဖိမုၣ်န့ၣ်နၤ အဂ့ၢ်အကျိၤလီၤနီၤ. တၢ်စံးဝဲဒၣ်နၤ လၢညါန့ၣ်တဘျီ သဝီဖိအိၣ်ဒၣ်တဖျၢၣ်နီၤ. သဝီဖိတဖျၢၣ်န့ၣ် ဖဲန့ၣ်န့ၣ်ဆၢကတီၢ်န့ၣ် ပှၤဟံၣ်ခိၣ်ပှၤဃီခိၣ်န့ၣ် အိၣ်ဒၣ်လၢနတဲနၤ အဖျၢၣ် 10, 10 ဘျဲၣ်ကထီၣ်ဘးလၢ 20 လံ. ဒီးပှၤသဝီဖိသ့ၣ်တဖၣ်န့ၣ် တနီၤနီၤဒီးလုၢ်အီၣ်သးသမူန့ၣ် မၤအီၣ်ခုးမၤအီၣ်သံး, ဒီးလၢနတဲတနီၤတခီန့ၣ် လုၢ်အီၣ်သးသမူန့ၣ် ဒီးလၢသူၣ်အီၣ်ဖျးအီၣ်တၢ်, ဒီးဘၣ်ဆၣ်ခီဒုးနီၤ လၢအသုသ့ၣ်တနီၤနီၤန့ၣ်နီၤ မၤအီၣ်စ့မၤအီၣ်နၤတအိၣ်ဒီးဟးကဲန့ၣ်လၢဘၣ်ဃးနတဲနၤလၢပှၤပျဲၢ်ဖိပှၤဘီၣ်ဖိဒုးအိၣ်စ့ၢ်ကီးလီၤနီၤ. ဖဲသဝီတဖျၢၣ်န့ၣ်အပူၤန့ၣ်နၤ လၢသဝီဃၢၤန့ၣ် အိၣ်ဒီးဝဲဒၣ်ဒီးဒဲဖိဆံးဆံးဖိတဖျၢၣ်, ဒဲဖိဆံးဆံးဖိတဖျၢၣ်န့ၣ်ဒုး အိၣ်ဒၣ်ဒီးဖံသးပှၢ်တဂၤနီၤ. တၢ်လၢဖံသးပှၢ်တဂၤခီန့ၣ် အသးနံၣ်န့ၣ်ဒုးကအိၣ်ဒၣ်လၢနတဲနၤ 60, 70 နီၤ, လၢ 70 ဘျဲၣ်ဘျဲၣ်လံနၤနီၤ. လၢဖံသးပှၢ်တဂၤတခီန့ၣ်နၤ အိၣ်ဒီးဝဲဒၣ်ဒီးအလံၤခွါဖိတဂၤယဲၢ်, အလံၤခွါဖိတဂၤန့ၣ်နီၤ ဖဲန့ၣ်န့ၣ်ဆၢကတီၢ်န့ၣ် ကအိၣ်ဒၣ်လၢနတဲ 12 နံၣ် 13 နံၣ်လံ. ဒီးတၢ်တဲဒီးလၢအလံၤခွါတဂၤန့ၣ် နတဘၣ်လိၣ်တဲလၢၤဘၣ်နီၤ. မ့ၢ်ဘၣ်ဃးလၢအလံၤခွါတဂၤဒီး ကၢၣ်သံကျူသံအိၣ်လၢနတဲနီၤ လၢဖၣ်ကပူၤလၢဖၣ်ကွၢ်ထံးန့ၣ်နီၤ တဟူးထီၣ်တဝးထီၣ်ဘၣ်အိၣ် ဖဲန့ၣ်အီၣ်ဖဲန့ၣ်အ့ၣ်ဖဲန့ၣ်တဆံၣ်ဖဲန့ၣ်လီၤနၤနီၤ. အဖံဒုးနီၤ မၤတသ့မၤတဘၣ်ဘၣ်နီၤ န့ၢ်ဘၣ်ဝဲဒၣ်အလံၤတဂၤဒုးနီၤ ပှၤကဲဒီးလၢကၠီကၢၣ်ဒိၣ်ဒီးအဖံနီၤ ဘၣ်လုၢ်အီၣ်ဘၣ်လုၢ်အီၣ်နီၤ ဘၣ်ဖီဂၢၢ်လၢ မ့ၢ်ဖိထံဖိဒီးဘၣ်တ့အီၣ်ဂၢၢ်လၢဘၣ်ဃးလၢနီၤ တၢ်အီၣ်တၢ်အီသ့ၣ်တဖၣ်န့ၣ် မ့မ့ၢ်လၢကၠီကၢၣ်ဒိၣ်နီၤ တုၤလၢအဖံန့ၣ်နၤ ဘၣ်ခွဲးလီၤန့ၢ်အမ့ၢ်ဖိထံဖိဝံၤအီၤန့ၣ် အဖံဒုးဘၣ်က့ၤပာ်န့ၢ်အလၢနတဲနၤလၢအခီၣ်ထံးဒ့နၤနီၤ. အဖံန့ၣ်ဒုးနီၤ ပှၤနီၤ ဘၣ်လုၢ်ဒၣ်လံၤတဂၤန့ၣ်ဒီးနီၤ ဘၣ်လဲၤတူၢ်နးသးလၢဒူပူၤသဝီပူၤ လဲၤကျီစၢၤန့ၢ်ပှၤသ့ၣ်မုၣ်ဒီးနီၤ လဲၤဒၢန့ၢ်ပှၤထံဒီးဖီန့ၢ်ပှၤမ့ၤ တဘျီတခီၣ်န့ၣ်ဒီးနီၤ ဘၣ်ယီၢ်န့ၢ်ပှၤဘုဂုၤန့ၢ်ပှၤဘုနီၤ ဒီးဃးန့ၢ်ပှၤဘုနီၤ မၤဒၣ်ယၤန့ၣ် တခီတဘျီန့ၣ်ဒီး ပှၤဟ့ၣ်အီၣ်လၢနတဲနၤလၢဘုဘ့ၣ်လၢဟုသး ဒီးတခီတဘျီန့ၣ်ဒီး ပှၤဟ့ၣ်အီၤလၢကျိၣ်ဖိစ့ဖိ ဒီးမ့တမ့ၢ်အခီန့ၣ် ပှၤဟ့ၣ်ဒုးအီၣ်လၢဘၣ်ဃးနတဲနၤလၢတၢ်အီၣ်တၢ်အီသ့ၣ်တဖၣ်န့ၣ်နၤနီၤ. ဟးက့ၤတုၤဒီးလၢနတဲနၤလၢအဒဲဖိဆံးဆံးဖိတဖျၢၣ်န့ၣ်အပူၤတခီန့ၣ်နၤ ကစၢ်န့ၣ်ဒုးဘၣ်ဖီဒီးမ့ၤတထံၣ် ဒီးဘၣ်ဒ့ထီၣ်ဒ့ထံဒီးနီၤနၤနီၤ. မၤဒၣ်ယၤန့ၣ် တနံၤဘၣ်တနံၤ တသီဘၣ်တသီ ကထီၣ်ဘးညီလၢနတဲနၤ တလါဘျဲၣ်ခံလါတ့တၢ်ညီလၢအနံၣ် ဒီးဖဲလၢတ့တၢ်ညီလၢအနံၣ်ဒုး အလံၤခွါတခီနီၤ သ့ဖံးသ့မၤလံဒီးနီၤ ဝဲတဲဒၣ်န့ၣ်ပှၤတမ့ၢ်ဘၣ် တၢ်လံၤကၠီကၢၣ်ဧၢ, တၢ်လၢနၤတၢ်ဒုးနီၤ ခါကန့ၣ်ဒီးနီၤ နတမ့ၢ်လၢနဖိဒံနဖိသၣ်လၢၤဘၣ် ဒီးနဒိၣ်ထီၣ်ကယီကယီဖိလံ ဒီးတၢ်ဖံးတၢ်မၤသ့ၣ်တဖၣ်န့ၣ်နီၤ ဒီးနဖံးနမၤဒုးသ့လံ ဒီးဘၣ်မနုၤလဲၣ်နၤ ဒီးဖံဒုးသူၣ်က့သးပှၢ်လံနၤ ဖံဒုးကအိၣ်ကၢကအိၣ်ခီစံးယံာ်စံးမီၢ်လဲၣ်န့ၣ်နီၤ ဖံဒုးနီၤတယာ်တဘၣ်ဘၣ်နီၤ ကြၢးလၢနီၤ နကဘၣ်ဟးဖံးဟးမၤလၢဒူပူၤသဝီပူၤယဲ နကွၢ်ယၤနီၤ လၢဒူပူၤသဝီပူၤ နတမူဖိနတကိးဖိသ့ၣ်တဖၣ်န့ၣ်နီၤ မ့ၢ်ဒၣ်လၢပှၤခုဖံးပှၤခုမၤ ဒီးမၤစၢၤမိၢ်ပၢ်တၢ်နီၤ လဲၤလၢခုၣ်လဲၤလၢသံတဝဲ နမ့ၢ်မၤယၤန့ၣ် တၢ်လံၤဧၢ ပှၤပိာ်မုၣ်လၢအဲၣ်နၤဒုးတအိၣ်ဘၣ်နီၤ ကၠီကၢၣ်ဒိၣ်န့ၣ် တသီၣ်တသဲးဘၣ်နီၤ အိၣ်လၢကစၢ်ကျိာ်အဖံဒုးဘၣ်မၤဝဲဒၣ်ယၤန့ၣ်နီၤနီၤ ပှၤလၢတၢ်တနံၤန့ၣ်ဒုး အဖံန့ၣ်နီၤ လဲၤလီၤလၢဒူပူၤသဝီပူၤန့ၣ်ဒီးနီၤ ပှၤဒူဖိပှၤသဝီဖိဘၣ်တနီၤန့ၣ်ဒီး သူၣ်ကညီၤသးကညီၤဘၣ်ယဲဒီး ပှၤတဲအသးတမ့ၢ်ဘၣ် တၢ်လၢဖံသးပှၢ်တဂၤအံၤဒီး ဟဲမၤတၢ်လၢဒူပူၤသဝီပူၤမးမး မ့ၢ်လၢအဖိလံၤဒုးတအိၣ်ဘၣ်ခီဧါနီၤ. တၢ်တနံၤအံၤန့ၣ် ဒီးပှၤစံးဒၣ်ဖံ ဒီးနဲဒၣ်တဂၤဒီးနသူၣ်က့နသးပှၢ်တဲဝဲ နခိၣ်ဆူၣ်ဝးလံ ဒီးနပျိတကိးအံၤတဲဝဲ ဒီးကြၢးဘၣ်မၤလၢနအိၣ်လၢဟံၣ်အိၣ်လၢဃီတဲဝဲနီၤ. တလိၣ်လၢနဘၣ်ဟးဖံးဘၣ်ဟးမၤဒ်ကါအံၤလၢၤဘၣ်နီၤ. အဖံတခီဒီးနီၤ ပှၤတဲဒီးဝဲဒၣ်အၢနီၤ သးဝဲဒၣ်ဒုး သးမ့ၢ်တဟးဖံးဟးမၤဝဲန့ၣ် ဒီးသးတအီၣ်ဘၣ်ဘၣ်နီၤ. ဒီးခီဖျိလၢနီၤ သးလံၤန့ၣ်ဒုး မ့ၢ်ပှၤတဂၤလၢဖံးတၢ်တမုာ်မၤတၢ်တမုာ်ဘၣ်နီၤ, အိၣ်လၢနတဲနီၤ လၢဖးကွၢ်ထံးခီၣ်ထံးန့ၣ်ဒီး ခီမ့ၢ်လၢအိၣ်ဒီးယၤန့ၣ် အမိၢ်သံသဒၣ်ကွံာ်အီၤလီၢ်ခံန့ၣ်ဒီး အိၣ်ယၤန့ၣ် တအီလုၢ်ထံတအီလုၢ်နိဒီး တဟူးထီၣ်တဝးထီၣ်ဘၣ်တဲဝဲနီၤ. ပှၤတထံၣ်ညါတဂီၤန့ၣ် တုၤလၢနတဲနၤ ကၠီကၢၣ်ဒိၣ်အဖံတခီန့ၣ်နီၤ အဝဲတဲပၠးဒၣ် ဝံၤဖဲန့ၣ်န့ၣ်တဘျီညါန့ၣ်နီၤ ပှၤဒူဖိပှၤတဝီဖိဖဲန့ၣ်န့ၣ်သ့ၣ်တဖၣ်န့ၣ် ဒီးတတဲပိၢ်တဲအါလၢၤဘၣ်နၤနီၤ. ကၠီကၢၣ်ဒိၣ်အဖံဒုးနီၤ အဝဲလဲၤမၤတၢ်လၢတၢ်ဖံးတၢ်မၤအိၣ်န့ၣ်နီၤ, ဝဲမၤမၤတုၤလၢမုၢ်ဘၣ်လီၤလါဘၣ်လီၤဒီးဝဲဟးက့ၤ, ဝဲဟးက့ၤန့ၣ် ကစၢ်ဒုးဘၣ်ဖီဒီးမ့ၤဖိထံဖိနီၤ ဘၣ်တ့အီၣ်ဘၣ်တ့အီၣ် ပှၤတထံၣ်ညါန့ၣ်ဒုး တၢ်နံၣ်ပှဲၤန့ၣ် တၢ်လါပှဲၤန့ၣ်နၤနီၤ, အဖံဒုးသးပှၢ်ဒိၣ်ထီၣ်ဒိၣ်ထီၣ်န့ၣ်ဒီးနီၤ ဖံးတၢ်မၤတၢ်ဒုးတကဲအါလၢၤဘၣ်နၤ. ဝဲတဲတမ့ၢ်ဘၣ် တၢ်လံၤကၠီကၢၣ်ဒိၣ် ဒီးနဲဒၣ်ဒီးဒုးနီၤ ခါကန့ၣ်ဒုးနီၤ ကြၢးဘၣ်လၢနဘၣ်ဟးဖံးအမၤလံဒီးနီၤ နဒိတုၤနခိၣ်ပှဲၤလံဒီး နကမၢသံအီၣ်ဖံလၢ်တဲဝဲ. ကၠီကၢၣ်ဒိၣ်နီၤ ပှၤနီၤ အဖံတဲအီၤဖဲန့ၣ်န့ၣ် တနံၤဘၣ်တနံၤ တနံၤဘၣ်တနံၤနၤနီၤ. ကၠီကၢၣ်ဒိၣ်ကနၣ်တၢ်တကဲတကီလၢၤဘၣ်နၤနီၤ. ကဲနီၤ မ့မ့ၢ်ဘၣ်ဟီန့ၣ်ဖံ ကဲဝဲဒၣ် ဘၣ်ဃးလၢနတဲနီၤ တၢ်တနံၣ်ညါဒီး ယကမၤအီၣ်ကနၤလၢနီၤ ဘၣ်ဃးလၢခုးဖိနီၣ်တက့ၢ်နၤနီၤ. ပှၤတထံၣ်ညါန့ၣ်ဒီး အဖံတဲအီၤဒီး နကလဲၤမၤအီၣ်ဖဲလဲၣ် သ့ၣ်ညါဘၣ် ခါကန့ၣ်ဒုးနီၤ ပှၤနမၢယၤကိးမုၢ်နံၤ ဒီးကိးမုၢ်နံၤ ယကနၣ်တကဲလၢၤဘၣ် နၢ်ကုတဘှဲထီၣ်လံဒီး တမံၤဂ့ၤတမံၤဂ့ၤ လၢခဲမုၢ်ဆ့ၣ်န့ၣ် လဲၤပိာ်န့ၢ်ယၤလၢဘၣ်ဃးလၢဃဲၤဖးဒိၣ်တဘ့ၣ်နၤ. လဲၤပိာ်န့ၢ်ယၤလၢဃဲၤဖးဒိၣ်တဘ့ၣ်န့ၣ်နီၤ ပှၤလၢနတဲနီၤ အကၠီနီၣ်ယဲၢ်မၢန့ၣ် တဲဝဲ အကၠီယဲၢ်မၢန့ၣ်နီၤ ပှၤတဲဝဲဒၣ်လၢယဂီၢ်တဘၣ်ပူၤလီၤ. အဖံတဲအီၤဒီးတၢ်လံၤ နတၢ်ဒုးနဒိၣ်ဒၣ်နီၤ ဃ့ထးဒ့နီၤ ခိၣ်ဆူၣ်တအိၣ် နမ့ၢ်သူပာ်သူပံၤ နအိၣ်ဒီးနဃံဒီးနဘ့ၣ် နကမၤလၢဃဲၤယဲၢ်မၢယၤ. အါဖံ ယမ့ၢ်တဲနၤန့ၣ်ဒီး ယမ့ၢ်မၤယဲၢ်မၢန့ၣ် ယဲၢ်မၢလီၤတၢ်လၢယၤန့ၣ်နီၤ. အၢ ဒီးအဖံတခီဒီးနၢ်လိၤယဲၢ်နၤဒီး လၢမုၢ်ဆ့ၣ်ထီၣ်ဒီးတဂီၤ အဖံန့ၣ်ဂဲၤဆၢထၢၣ်ဖီအီၣ်မ့ၤဖီအီထံနၤ အီၣ်မ့ၤအီထံဝံၤတဘျီညါန့ၣ်ဝဲန့ၣ်နီၤ. ဝဲနၤ အဖံဒုးနီၤ က့ဒုးအိၣ်ယဲၢ်နၤ စိာ်ဃာ်ဒၣ်န့ၣ် လဲၤမၤတၢ်လၢနတဲနီၤ လၢပှၤဟံၣ်လၢပှၤဃီနၤ လၢ လဲၤဒဲးန့ၢ်ပှၤထံပှၤနိ ဖီန့ၢ်ပှၤတၢ်သ့ၣ်တဖၣ်န့ၣ်ဒုး ပှၤဟ့ၣ်အီၤန့ၣ်ဒီး အဖံဒုးစိာ်ဝဲတဘျီတကဲးနီၤ တဘျီတကဲး အတၢ်ကအိၣ်ညီလၢနတဲနၤဖဲန့ၣ်န့ၣ်ဒုးနီၤ တၢ်ကအိၣ်ညီသၢဘီဖိယဲၢ်နီၤ တၢ်ဒုးယကဘၣ်လဲၤပိာ်န့ၢ်လၢယလံၤဃဲၤတဘ့ၣ်နၤ တဲဝဲ ကစၢ်မၢယၤအသိးဒုး ယဘၣ်မၤလီၤ ယလံၤဒုးအိၣ်တဂၤလၢနီၤ. တဘျီညါန့ၣ်နၤ ဒ်သိးလၢကၠီၤကၢၣ်ဒိၣ်အဖံတခီန့ၣ်နၤ ဝဲစံၣ်လီၤဝဲဒၣ်ဖဲန့ၣ်န့ၣ်ဒုးဝဲလဲၤလီၤ. အဝဲလဲၤလဲၤနၤလဲၤလီၤတုၤလၢဒူပူၤတဝီပူၤဝဲန့ၣ်ဒုးနီၤ ကးဝဲဒၣ်ဒီးတမ့ၢ်ဘၣ်နီၤ ဘၣ်ဃးလၢသဝီတဖျၢၣ်ပူၤဒီးပှၤပီၣ်ဃဲၤဒုးအိၣ်ယၤတဲဝဲ ဒီးတမ့ၢ်ဘၣ် မုၢ်ဂၤ ပှၤပီၣ်ဃဲၤဒုးအိၣ်မး တဲဝဲဘၣ်လဲၣ် နဟးကးလၢပှၤပီၣ်ဃဲၤလီၤ. အ့ ဒီးတမ့ၢ်ဘၣ် ယကလဲၤပိာ်န့ၢ်ညီလၢဘၣ်ဃးလၢနီၤ ယလံၤဒုးအဃဲၤတဘ့ၣ်တဲဝဲ နလဲၤဖဲတကုာ်ဒုးနထံၣ်လီၤတဲဝဲနီၤ. ဝဲလဲၤ ဝဲလဲၤလဲၤလဲၤတစ့ၢ်ဖိန့ၣ် ကၠီၤကၢၣ်ဒိၣ်အဖံဒုးဝဲလဲၤတုၤနီၤ ဝဲလဲၤတုၤလၢနတဲနၤ ဖိဒိၣ်လၢပီၣ်ဃဲၤတၢ်အိၣ်န့ၣ်ဒီးနီၤ လဲၤကိးဒၣ်န့ၣ်ဒီး အၢ ဖိဒိၣ် အၢ ဖိဒိၣ်နီၤ တထံၣ်ညါန့ၣ် တၢ်ကိးဆၢဟၢဒီးဘၣ်လီၤနီၤ အကဲဒၣ်မုၢ်ဂၤ အ့ ဒီးတဲဒၣ်တမ့ၢ်ဘၣ်နီၤ ပှၤနီၤ ဒ်သိးလၢနီၤ သးဟဲလၢနအိၣ်အံၤနီၤ ပှၤမုၢ်ဂၤဒုးကဟဲမၢနၤတၢ်တမံၤ ဒီးတမ့ၢ်ဘၣ်နီၤ ဒီးမုၢ်ဂၤနကဟဲမၢယၤမတၤလဲၣ်နီၤ ဒီးယဆိကမိၣ်လၢ နကမၢ ယကမၢဘၣ်လၢနီၤ နပိာ်န့ၢ်ယၤဃဲၤတဘ့ၣ်တဲဝဲ ဒီးလိၣ်ဝဲလဲၣ်နၤ နကမၤဃဲၤဖးဒိၣ် ဃဲၤဖးဆဲးဧါ ဒီးသ့ၣ်ညါ ဃဲၤဒိၣ်အတဒိၣ်န့ၣ် ဒီးသးကမၤနီၤလၢအကၠီၤနီၣ်ယဲၢ်မၢန့ၣ်နၤနီၤ ပှၤတဲဒၣ်ဒီးမုၢ်ဂၤဧၢ ဒီးနပျိၢ်တကိး နဆဲးတကိး နခိၣ်ဆူၣ်ဝါလၢာ်လံဒီး နကမၤညီလၢနတဲနီၤ ဃဲၤယဲၢ်မၢဒီး အ့ ဒီးတမ့ၢ်ဘၣ်ဂၤဘၣ်နီၤ သးဟဲပိာ်န့ၢ်သးလံၤ နပိာ်မ့ၢ်ဝံၤခီဒုးတလိၣ်ဘၣ် ယကမၢလၢနီၤ ယလံၤနကစၢ်ဟဲဟံးန့ၢ်လီၤ. အၢ မ့မ့ၢ်ကန့ၣ်ဒုးဂ့ၤလံတဲဝဲနီၤ ဒီးတၢ်ဆၢကတီၢ်န့ၣ်ဒုးသၢသီဒုးနီၤ ယပိာ်ဝံၤလီၤမုၢ်ဂၤ ဒီးမ့ၢ်ဘၣ်ဃးလၢအလုၢ်အပှ့ၤတခီမီတဲဝဲ အလုၢ်အပှ့ၤဒုးနီၤ ပှ့ၤတဒိၣ်ဘၣ်တဲဝဲ သးကမၤဖဲနတဲနၤဖဲသၢဘီဖိလီၤနီၤ. ကၠီၤကၢၣ်ဒိၣ်အဖံန့ၣ် ဒီးဝဲထုးထီၣ်ဝဲဒၣ်စ့ဖဲန့ၣ်န့ၣ်သၢဘီ ထုးထီၣ်စ့သၢဘီန့ၣ်နၤ ဝဲဟ့ၣ်လီၤဒၣ်လၢဘၣ်ဃးန့ၣ်တဲနၤ ဒ်သိးလၢ ဖိဒိၣ်ပီၣ်ဃဲၤတၢ်န့ၣ် ဟ့ၣ်လီၤဝဲဒၣ်ဝံၤတဘျီညါန့ၣ်နီၤ ကၠီၤကၢၣ်ဒိၣ်အဖံန့ၣ် ဒီးဝဲတဲဒၣ်ဖိဒိၣ်န့ၣ်ကဲနီၤ ဒီးခါကန့ၣ်ဒုးသးကက့ၤလီၤတဲဝဲ အဝဲဃၣ်ခိၣ်န့ၣ်နၤ ဒီးဝဲဟးက့ၤဒၣ်န့ၣ် အဝဲဟးက့ၤဟးက့ၤဒီးနီၤ ပမ့ၢ်တဲလၢအဖုၣ်တခီန့ၣ်နၤ ဒီးဝဲဟးက့ၤတုၤလၢနတဲနၤလၢအလံၤကၠီၤကၢၣ်ဒိၣ်န့ၣ် တုၤလၢဝဲဟးက့ၤတုၤဝဲဒၣ်လၢအလံၤကၠီၤကၢၣ်ဒိၣ်တဘျီညါဝဲန့ၣ်နၤ အဝဲတဲဒၣ်လၢနတဲနၤလံၤကၠီၤကၢၣ်ဒိၣ်န့ၣ် ကဲနီၤ ခါကန့ၣ်ဒုးနီၤ ကၠီၤကၢၣ်ဒိၣ် မ့ၢ်ဘၣ်ဃးလၢနဒါတဂၤနီၤ သးလဲၤပိာ်နၤဃဲၤဒိၣ်ဝံၤလံနီၤ ဆူမဲာ်ညါသၢသီန့ၣ် ဒီးနကစၢ်ဒုးလဲၤဖီၣ်န့ၢ်က့ၤအီၤ ကၠီၤကၢၣ်ဒိၣ်တခီန့ၣ် ပှၤတဲဒၣ်ဖံန့ၣ် အၢ ဖံတဘၣ်လီၤကိၢ်တဘၣ်လီၤဂီၤဘၣ် တၢ်ဆၢကတီၢ်သၢသီမ့ၢ်ပှဲၤန့ၣ်ဒီးနီၤ သးကလဲၤဖီၣ်န့ၢ်က့ၤဒၣ်ဝဲနၤနီၤ. တဘျီညါန့ၣ်နီၤ ပှၤကၠီၤကၢၣ်ဒိၣ်န့ၣ် အိၣ်ဝဲဒၣ်ဖဲန့ၣ်န့ၣ် တနံၤတသီနီၤ တနံၤတသီ တုၤလၢတၢ်ဆၢကတီၢ်ဘၣ်သၢသီဖဲန့ၣ်န့ၣ် တထံၣ်ညါန့ၣ်နီၤနီၤ, ဝါနီၤ ကၠီၤကၢၣ်ဒိၣ်ဒိၣ်ဟူးအီၤလံ, လၢဟူးဒီးတထံၣ်ညါန့ၣ်နီၤ ဟီၣ်ခိၣ်ကမုာ်ခိၣ်ညါဘျၢဘျၢပှၤ, နၢတမုာ်နၢတယုၢ်နီၤ ဝဲကဒၣ်ဖံန့ၣ်ဖံ, နလဲၤပိာ်ယၤဃဲၤဒုးတၢ်လီၢ်ဖဲလဲၣ်တတီၤလဲၣ်, အဖံတဲအီၤလဲၤလီၤဖဲဒူပူၤတဝီပူၤန့ၣ်, နလဲၤကးဘၣ်ပှၤဒူဖိပှၤတဝီဖိန့ၣ် ဒီးဘၣ်ဃးလၢပှၤပိာ်ဃဲၤအလီၢ်န့ၣ်နီၤ အိၣ်ဖဲလဲၣ်န့ၣ်နီၤ, ပှၤဟံးန့ၢ်ပၠးနၤလီၤနီၤ. ကၠီၤကၢၣ်ဒိၣ်န့ၣ်နီၤ ဝဲစံၣ်လီၤန့ၣ်နီၤ ပှၤဝဲလဲၤလီၤ, ဝဲလဲၤန့ၣ် ဟီၣ်ခိၣ်ကမုာ်ခုၣ်ညါ ပှၤကတၢၢ်တၢၢ်ကျဲနၤနီၤ, တုၤလၢဝဲလဲၤလီၤတုၤလၢဒူပူၤတဝီပူၤနီၤ ပှၤတဝီဖိပှၢ်န့ၣ်ဟု, မ့ၢ်လၢမရဟဲလီၤတဂၤလဲၣ်နီၤ, ခိၣ်ဖုရူနၢ်ဖုရူနီၤ ပှၤတထံၣ်ညါဒုးနီၤ, ပှၤနီၤ ဝဲလဲၤကးန့ၣ်ဒီးတမ့ၢ်ဘၣ်နီၤ မုၢ်ဂၤဖါတံၢ်ဧၢ, သးအဲၣ်ဒိးကးသုတၢ်တမံၤ ဒီးဖိဒိၣ် နအဲၣ်ဒိးကးမနုၤလီၤတဲဝဲ ဒီးဘၣ်ဃးလၢပှၤပိာ်ဃဲၤဒုးအိၣ်ဖဲလဲၣ်နၤနီၤ ဆိသးလၢယကလဲၤဝဲလၢပှၤပိာ်ဃဲၤအဟံၣ်ဒံးနၤတဲဝဲ, ပှၤပိာ်ဃဲၤဒုးအိၣ်ဖဲန့ၣ်လီၤတဲဝဲ လဲၤတခီ, ပှၤဝဲလဲၤဒုးခုၣ်ဘျီနီၤ, ဝဲလဲၤလဲၤနီၤ ဝဲလဲၤတုၤလၢတဒၣ်လၢဖါတံၢ်ပိာ်ဃဲၤအိၣ်န့ၣ်, တုၤလၢဝဲလဲၤတုၤဒၣ်လၢဖါတံၢ်ပိာ်ဃဲၤဒီးအိၣ်န့ၣ် ကဲဖါတံၢ်, ပှၤပိာ်ဃဲၤဒုးနၤလီၤတဲဝဲ, ဒီးယၤလဲၣ်တဲဝဲ ဘၣ်လဲၣ်နၤ ပှၤတမ့ၢ်ဘၣ်အံၤနီၤ ယဟဲဖီၣ်န့ၢ်က့ၤလၢ ဘၣ်ဃးဒီးနၤလၢဃဲၤတဘ့ၣ်တဲဝဲ, ဒီးနဃဲၤဖဲလဲၣ်, ဃဲၤလၢယဖံဟဲပိာ်န့ၢ်ယၤန့ၣ်မး, အိ လၢနဖံဟဲပိာ်နၤဃဲၤယဲၢ်မၢတဘ့ၣ်န့ၣ်ဧါ, ဃဲၤယဲၢ်မၢတဘ့ၣ်န့ၣ်တဲဝဲ, မ့ၢ်ဘၣ်ဃးလၢဃဲၤယဲၢ်မၢတဘ့ၣ်ဒီးပိာ်ဝံၤလံတဲဝဲနီၤ, တထံၣ်ညါန့ၣ် ဝဲက့ၤထုးအီၣ်ဃဲၤယဲၢ်မၢတဘ့ၣ်န့ၣ်နီၤ ဝဲဟဲပိာ်လီၤနၤကၠီၤကၢၣ်ဒိၣ်န့ၣ်နီၤ ကၠီၤကၢၣ်ဒိၣ်နီၤ ယီၤလီၤဝဲဒၣ်ဒီးဃဲၤတဘ့ၣ်နီၤ စံးဘျုးစံးဖှိၣ်ဒၣ်ဖါတံၢ်တဂၤန့ၣ်ဝံၤတဘျီညါန့ၣ်နီၤ, အဝဲဟးက့ၤဝဲဒၣ်န့ၣ်နီၤ, အဝဲဟးက့ၤဟးက့ၤနၤနီၤ, ဝဲဟးက့ၤတုၤလၢနတဲနၤလၢအဖံအိၣ်န့ၣ်နီၤ ပှၤဖဲလၢဝဲဟးက့ၤတုၤလၢအဖံအိၣ်န့ၣ်ဒုး ဝဲတဲဖံန့ၣ်, သးကကျ့ဒီးဃဲၤလီၤနီၤ, အိၣ်ဒီးအဖံတဲအီၤနီၤ နမ့ၢ်ကျ့ဒီးကျ့ယၤနီၤ, ကၠီၤကၢၣ်ဒိၣ်န့ၣ် မၤန့ၢ်ဒီးလၢသူဖးဒိၣ်တဖျၢၣ်ဒီးထံ တကဲနီၤ ပှၤတထံၣ်ညါန့ၣ်နီၤ ကျ့ဝဲဒၣ်ဃဲၤလံနီၤ စွါ စွါ စွါနီၤ ပှၤ ကျ့ဒၣ်ဖဲန့ၣ်န့ၣ်ဒုး နီၤ ကတံာ်တာ်ညါလၢနတဲနီၤ 2 နၣ်ရံၣ် 3 နၣ်ရံၣ်ဖိယဲနီၤ, ဖဲလၢတံာ်တာ်ဒၣ်လၢ 2 နၣ်ရံၣ် 3 နၣ်ရံၣ်ဖိန့ၣ်နီၤ ကၠီၤကၢၣ်ဒိၣ်န့ၣ်ဒီး ဝဲကျ့ဝဲဒၣ်အဃဲၤတဘ့ၣ်န့ၣ်နီၤ တၢ်အ့ၣ်လံနီၤ, ကနၣ်လၢတၢ်အ့ၣ်လံဝံၤတဘျီညါန့ၣ်ဒီး က့ၤပာ်ဃာ်ဒၣ်ဃဲၤနီၤ, ကဲဖံ တၢ်ဆၢကတီၢ်လၢမ့ၢ်ဘၣ်လၢနီၤ ပှၤဖဲးခုးပှၤဖဲးသံၣ်ခဲကိာ်န့ၣ်ဒုးတလိၣ်ဘၣ်တဲဝဲ, သးကပျဲၤဖဲးခုးသးကလဲၤဖဲးသံၣ်လီၤနၤနီၤ, အိၣ်ဝဲဒၣ်တယံာ်တမီၢ်န့ၣ်ဒီးနီၤ ပှၤဒူဖိပှၤတဝီဖိသ့ၣ်တဖၣ်န့ၣ် ကဘၣ်စးထီၣ်လၢတၢ်ဖံးတၢ်မၤလၢကဘၣ်ဖဲးခုးလၢကဘၣ်ဖဲးသံၣ်လီၤနၤနီၤ, ဖဲလၢပှၤလဲၤဖဲးခုးပှၤလဲၤဖဲးသံၣ်ဖဲန့ၣ်ဆၢကတီၢ်န့ၣ်နီၤ, ကၠီၤကၢၣ်ဒိၣ်န့ၣ်ဒီး အိၣ်လၢနတဲနၤလၢအဖံဒီးဝံၤန့ၣ်နီၤ တကီၢ်ကးဝဲဒၣ်ဒံးဘၣ်နၤနီၤ, ဒီးအဖံတဲအီၤဒီးကၢ်လီၤနီၤ တၢ်လံၤကၠီၤကၢၣ်ဒိၣ် လၢန့ၣ်ဒုးနီၤ ဒူဖိတဝီဖိသ့ၣ်တဖၣ်န့ၣ်နီၤ ဒီးစးထီၣ်ဖဲးခုးစးထီၣ်ဖဲးသံၣ်လံဒီးတဲဝဲ, လၢန့ၣ်ဒၣ်တဂၤဒီး နတိၢ်ကိၢ်နတိၢ်ဂီၤဒီးယၤလဲၣ်, ဖံ တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်တဲဝဲနီၤ, ဘၣ်ဃးလၢတၢ်သ့ၣ်တဖၣ်န့ၣ်ဒုး တၢ်ဆၢကတီၢ်မ့ၢ်တုၤန့ၣ်တဲဝဲနီၤ သးမၤလီၤတဲဝဲ, တၢ်ဆၢကတီၢ်န့ၣ်နီၤ တဘၣ်ဒံးဘၣ်နၤနီၤ, ပှၤတဝီဖိန့ၣ်နီၤ ဖဲးခုးဖဲးသံၣ်ဖဲန့ၣ်န့ၣ်နီၤ ကလီၤညီလၢတဝၤလံနီၤ, ကၠီၤကၢၣ်ဒိၣ်နီၤ ကိၢ်တဂီၤဒံးဘၣ်နၤနီၤ, ပှၤဒီးအိၣ်ဝဲဒၣ်ဖဲန့ၣ်န့ၣ် တသီဖိခံသီဖိနၤ, လၢတၢ်တနံၤန့ၣ် ဝဲတဲဒၣ်ဖံန့ၣ်ဖံ, ခဲမုၢ်ဆ့ၣ်န့ၣ်နီၤ ဂဲၤဆၢထၢၣ်ဖီမ့ၤဒုးမ့ၢ်ဂီၤတဲဝဲ, သးကလဲၤကွၢ်ယၤလၢနီၤ ဘၣ်ဃးလၢနီၤ တၢ်လီၢ်တၢ်ကျဲနီၤ, လၢသးကဖဲးခုးသးကဖဲးသံၣ်လီၤနီၤ, ဖံတဲအီၤတဘၣ်လိၣ်ကိၢ်ဘၣ်နၤနီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ကၠီၤကၢၣ်ဒိၣ်အဖံတခီန့ၣ် ဂဲၤဆၢထၢၣ်ဖီမ့ၤဖီတံၢ်နီၤ တ့အီၣ်တ့အီ, ဘၣ်ဃးလၢတၢ်အီၣ်တၢ်အီသ့ၣ်တဖၣ်န့ၣ်ဒုးဝံၤလံနီၤ, တုၤလၢဝဲတ့အီၣ်တ့အီဒၣ်ဝံၤဖဲန့ၣ်န့ၣ်တဘျီညါန့ၣ်နီၤ, ပှၤနီၤ ကၠီၤကၢၣ်ဒိၣ်တဟူးထီၣ်ဒံးဘၣ် ဒီးဖံဒုးက့ၤကိးဟူးဒီး ဒီးဖဲလဲၣ်နီၤ တၢ်လံၤကၠီၤကၢၣ်ဒိၣ်, နတဲမ့ၢ်လၢနီၤ နကလဲၤဖဲးခုး နကလဲၤဖဲးသံၣ်ဒီး တုၤလၢခါကန့ၣ်ဒီး နတဟူးထီၣ်ဒံးယၤလဲၣ်နီၤ, ပှၤကၠီၤကၢၣ်ဒိၣ်နီၢ်သးဝံၤတဘျီညါအီၤန့ၣ်နီၤ ပျၢ်မဲာ်ပျၢ်နါတချုးဘၣ်နၤဧၢ, ပှၤတထံၣ်ညါန့ၣ်နီၤ ဝဲအီၣ်လၢဘၣ်ဃးတဲနၤလၢမ့ၤဖိလၢထံဖိန့ၣ်, ဝဲအီၣ်မ့ၤအီထံဝံၤတဘျီညါအီၤန့ၣ်နီၤ ဝဲယီၤဝဲဒၣ်ဃဲၤဖးဒိၣ်တဘ့ၣ်န့ၣ်ကဲဖံ, ခါကန့ၣ်ဒုးသးကလဲၤလီၤနီၤ, ကၠီၤကၢၣ်ဒိၣ်န့ၣ်နီၤ ပှၤနီၤ ဝဲစံၣ်လီၤတဝဲလဲၣ်နီၤ, အဝဲလဲၤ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 နီၤ နုာ်လီၤလၢဘၣ်ဃးနီၤလၢပှၢ်ပူၤလံနီၤ, ဟးကွၢ်ဒၣ်နီၤ တၢ်လီၢ်ဖဲန့ၣ်န့ၣ် တဘ့ၣ်ဒီးတဘ့ၣ်ဒီးတဘၣ်ဘၣ်, တဘ့ၣ်ဘၣ်တဘ့ၣ်နီၤ ပှၤဝဲကွၢ်လၢတၢ်လီၢ်တဘ့ၣ်ဒီးဝဲဖဲးလံနီၤ, ဝဲကွၢ်ဒီးလၢတဘ့ၣ်ဝဲဖဲးလံနီၤ ဝဲကွၢ်လၢဝဲဖဲးသ့ၣ်တဖၣ်န့ၣ်နီၤ ကၠီၤကၢၣ်ဒိၣ်ဒီးတမၤဃုာ်ဘၣ် ဝဲစဲလဲၤနီၤ, ဝဲစဲလဲၤစဲလဲၤနီၤ ဝဲကွၢ်ဒီးလၢတၢ်လီၢ်တဘ့ၣ်တဂ့ၤနီၤ, ဘၣ်ဒိဆါလၢနီၤ တဘူးဒီးထံကျိ ပှၤနီၤ ကွၢ်ကၢ်ဒီးယဲ ကဘၣ်ဒ့အီၤထံ ကဘၣ်ဒ့အီၤနိဒုးယံာ်တကဲနီၤ, ဝဲတမၤဘၣ်နီၤ, ဝဲလဲၤဒၣ်န့ၣ် ယံာ်ထီၣ်ယံာ်ထီၣ်နၤဧၢနီၤ, လၢနတဲနၤလၢ ပှၢ်ဖးဒိၣ်ပူၤနီၤ, တ တၢ်လီၢ်တဘ့ၣ်ဒီးပထုးနၤနီၤ ပှၤအိၣ်ဘူးဒီးထံကျိန့ၣ်နီၤ. တၢ်လီၢ်တလီၢ်န့ၣ်ဟီန့ၣ်နီၤ ပှၤလဲၤမၤဒီးတဘူၣ်ဘၣ်နီၤ ပှၤမ့ၢ်လဲၤမၤန့ၣ်နီၤ ပှၤဒူဖိပှၤတဝီဖိသ့ၣ်တဖၣ်န့ၣ်နီၤ တဟးက့ၤဘၣ်လၢၤဘၣ်နီၤ ဘၣ်သံဖျိးဒၣ်လၢန့ၣ်တဲနၤ လၢပှၢ်ဖးဒိၣ်တဘ့ၣ်န့ၣ်အပူၤလီၤနီၤ. ကၠီၤကၢၣ်ဒိၣ်ဒုးကွၢ်ဝဲဒၣ်ဂ့ၤနၤနီၤ အိၣ်ဒီးထံကျိနီၤ ဒ့ၣ်အီထံဒုးဘိတစဲးဖိနီၤ. တဘျီညါန့ၣ်နီၤ ကၠီၤကၢၣ်ဒိၣ်န့ၣ်နီၤ စးထီၣ်ဖဲးလီၤဝဲဒၣ်ဖဲန့ၣ်တစဲးဖိ လၢကဟဲမံဆ့ၣ်မးဒီး ကဟဲမံဖဲးဝဲ ကဟဲမံဖဲးလၢဘၣ်ဃးဒီးနီၤ တၢ်လီၢ်တဘ့ၣ်န့ၣ်နီၤ. တဘျီညါန့ၣ်ဒီး ကၠီၤကၢၣ်ဒိၣ်န့ၣ်နီၤ ဝဲကွၢ်နီၣ်ကွၢ်ဃါပာ်လၢနီၤ တၢ်လီၢ်တၢ်ကျဲသ့ၣ်တဖၣ်ဒုးဝံၤလံ တုၤလၢဝဲကွၢ်နီၣ်ကွၢ်ဃါဒၣ်ဝံၤတဘျီညါန့ၣ်နီၤ ဝဲဃၣ်ခိၣ်ဒီးဝဲဟးက့ၤလီၤနီၤ. အဝဲဟးက့ၤဟးက့ၤန့ၣ်နီၤ ပမ့ၢ်တဲလၢအချ့တဘိန့ၣ်နီၤ ဝဲဟးက့ၤတုၤလၢတဲနီၤလၢအဖံအိၣ်န့ၣ် တုၤလၢဝဲဟးက့ၤတုၤဝဲဒၣ်လၢအဖံအိၣ်တထံၣ်ညါဒီး အဖံတဲအီၤနီၤ ကဲတၢ်လံ နလဲၤဃုဘၣ်ဃးလၢနီၤ တၢ်လီၢ်တၢ်ကျဲလၢတနံၤညါန့ၣ်နီၤ နလဲၤဃုဒုးဘၣ်. ဝဲတဲဒၣ်အဖံန့ၣ် ဖံဧၢနီၤ တၢ်လီၢ်တၢ်ကျဲနသးလဲၤဃုဘၣ်လံ. ဒီးအဖံတဲအီၤဒီး နလဲၤဃုတၢ်လီၢ်ဒုးအိၣ်လိၤဖဲလဲၣ်တက့ၢ်နီၤ. သ့ၣ်ညါဘၣ်ဖံ ယလဲၤကွၢ်ဖဲနီၤ တၢ်ခိတၢ်ဃၢၤသ့ၣ်တဖၣ်ဒီး အိၣ်ဖဲပှၤတဝီဖိသ့ၣ်တဖၣ်ဒီး ဖဲးအီၣ်ဝဲဒၣ်ဂၤက့ၤဂၤက့ၤနီၤ. ယလဲၤညီမ့ၢ်လၢပှၢ်ဖးဒိၣ်ဘ့ၣ်န့ၣ်အပူၤဒံးဖံနီၤ ပှၤတၢ်လီၢ်တလီၢ်န့ၣ်ဒုး ပထုးနၤနီၤ အိၣ်ဘူးဒီးထံကျိနီၤ ပှၤ ဒီးတၢ်လီၢ်တဘ့ၣ်န့ၣ်ဒုးနီၤ ယကလဲၤမၤအီၣ်ဖဲန့ၣ်လီၤဖံတဲဝဲ. အဖံတခီဒုးနီၤ ကးဒီး ကဲတၢ်လံ နတၢ်န့ၣ်ဒုးတၢ်လီၢ်ဖဲလဲၣ်တဘ့ၣ်လဲၣ်. သ့ၣ်ညါဘၣ် တၢ်လီၢ်တဘ့ၣ်န့ၣ်ဒုး ယတယာ်တဘၣ်ယဘၣ် ယလဲၤဘၣ်ခါန့ၣ်တဘျီနီၤ ယကွၢ်ဒုးဂ့ၤနီၤ ယဆိကမိၣ်ဒီးယကမၤဖဲန့ၣ်. တၢ်လံ နတၢ်န့ၣ် ကဘၣ်ဒီးလၢတၢ်လီၢ်လၢတၢ်လီၢ်ဆူၣ်တဘ့ၣ်န့ၣ်ဒုး လၢပှၤလဲၤမၤအီၣ်ပှၤတဟးက့ၤဘၣ်လၢၤဘၣ်တဘ့ၣ်န့ၣ်ဒုး သ့ၣ်ညါဝဲလဲၣ် ပှၤဟးက့ၤဘၣ်တဟးက့ၤဘၣ်ဖံ တၢ်လီၢ်တဘ့ၣ်န့ၣ်ဒုး ယဒၣ်ဒုးကွၢ်ဂ့ၤဒီး ယလဲၤမၤအီၣ်ဝဲဒၣ်ဖဲန့ၣ်တဲဝဲနီၤ. ဒီးလၢခဲမုၢ်ဆ့ၣ်မးဒီး ယကလဲၤဖဲးဝံၤ ပှၤတထံၣ်ညါန့ၣ်ဒုး အဖံဒုးမၤဘၣ်ဝဲလဲၣ်နီၤ. ဒီးအဖံတဲအီၤနီၤ ပှၤတၢ်လီၢ်တဘ့ၣ်န့ၣ်ဒုး ပှၤတၢ်လံ နမ့ၢ်လဲၤဘၣ်ဒုးနီၤ အဝဲဒုးနီၤ ဖံန့ၣ်ဒုး နီၤ သူၣ်ကိၢ်သးဂီၤဒၣ်လၢနဂီၢ်ဒိၣ်မးနီၤ. အဟါဖံ တဘၣ်ဒိၣ်လၢနသူၣ်ကိၢ်နသးဂီၤဘၣ်နၤဧၢ. မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ကၠီၤကၢၣ်ဒိၣ်န့ၣ်နီၤ အီၣ်မ့ၤအီထံဝံၤဒုးဝဲလဲၤ ဝဲလဲၤလဲၤ လဲၤတုၤလၢနတဲနၤလၢအခုးတဘ့ၣ်န့ၣ်နီၤ လဲၤဖဲးဒၣ်ဖဲန့ၣ်န့ၣ် တနံၤနံၤသီနီၤ တနံၤနံၤသီနီၤ ပှၤကတ့တၢ်ဖဲဒီဒီနွံနီၤ ဖဲးဒၣ်ဒုးဝံၤလံ တုၤလၢဖဲးဝဲဒၣ်ဝံၤတဘျီညါဝဲန့ၣ်နီၤ ဝဲတဲဒၣ်ဖံန့ၣ် ဖံသးဖဲးဝံၤလံနီၤ. တၢ်လံ လဲၤမၤဘၣ်တဂ့ၤမးတဲဝဲနီၤ. ပှၤဒီးနမ့ၢ်တလဲၤမၤဘၣ်သ့ၣ်ဒုးတလိၣ်ဘၣ်နီၤ ဖံဒုးနီၤ က့ၤဆွဲကွၢ်ဆွဲက့ၤနၤဒၣ်ဝဲ နဖံးနမၤတၢ်မ့ၢ်တမုာ်ဘၣ်သ့ၣ်နီၤ တဲဝဲ ဖံန့ၣ်နီၤ ကလုၢ်အီၣ်ကလုၢ်အီၣ်က့ၤနၤဒၣ်ဝဲနီၤ. ဖံ တၢ်မၤတခါလၢသးမ့ၢ်အဲၣ်ဒိးမၤဒီးသးမၤလီၤ. ကဲဖံ ခါကန့ၣ်ဒုးသးဖဲးဝံၤလံ ဒီးနလဲၤဃုန့ၢ်ယၤလၢပှၤဘုချံဟုချံနီတဘိဘိ မ့ၢ်နဃုန့ၢ်ယၤဒီးကသ့ယၤနီၤ. ဒီးဖံတဲအီၤဒၣ်ဒုးမ့ၢ်လဲၤဃုဒုးဘၣ် လဲၤဃ့ဒီးဖဲပှၤတဝီဖိဒၣ်န့ၣ်ဧါဒီး ဖံတလိၣ်ဘၣ်လဲၤဃ့တခီ တုၤလၢနီၤ သးမၤအီၣ်ခုးသးမၤအီၣ်သ့ၣ်မ့ၢ်ဝံၤန့ၣ်ဒုး အဝဲဒုးတလိၣ်ဘၣ် သးကဟ့ၣ်လီၤယၤဒၣ်ဝဲနီၤ. အဖံတခီန့ၣ်ဒုးဒီးတၢ်တဲအီၤလၢ ခဲမုၢ်ဆ့ၣ်မးဒီး တၢ်လံၤအၢဒီး ခဲမုၢ်ဆ့ၣ်ဒီးခဲမုၢ်ဆ့ၣ်ယၤနၤ မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဒ်သိးလၢနတဲနၤ ကၠီၤကၢၣ်ဒိၣ်အဖံန့ၣ်ဒုးနီၤ ဝဲအီၣ်မ့ၤအီထံဝံၤဒီး ဝဲလဲၤလီၤလၢဒူပူၤတဝီပူၤန့ၣ်နီၤ. အဝဲလဲၤဒၣ်လၢနီၤ လဲၤမၤစၢၤဘၣ် ဖိဒိၣ်မုၣ်တၢ်လၢညါသ့ၣ်တဖၣ်န့ၣ်ဒီးအဒၢးန့ၣ် ဒီးလဲၤတဲဒၣ်တမ့ၢ်ဘၣ်နီၤ အဒုးနီၤ ဖိဒိၣ်မုၣ်ဖိဒိၣ်ခွါသ့ၣ်ဧၢ ဒီးခါကန့ၣ်နီၤ သးလိၣ်ဘၣ်တၢ်မၤစၢၤဒ်တမံၤနၤတဲဝဲ ဒီးနလိၣ်ဘၣ်ဒီးမတၤဒုးတၢ်မၤစၢၤလဲၣ်နၤတဲဝဲ. ဒီးသးလိၣ်ဘၣ်တၢ်မၤစၢၤတခီန့ၣ်နီၤ တဒ့အဂုၤတဒ့အဂၤဘၣ်နီၤ ခီဖျိလၢနီၤ သးလံၤတဂၤမးတဲဝဲ. သးလံၤတဂၤအံၤဒီးနီၤ ပှၤနီၤ ဝဲလိၣ်ဘၣ်လၢဘုချံနီတဘိ ဒီးလံၤဖဲလဲၣ် ဒီးသးလံၤကၠီၤကၢၣ်ဒိၣ်တဂၤန့ၣ်တဲဝဲ အမၤအီၣ်ခုးအမၤအီၣ်သ့ၣ်ယီၤတဲဝဲ တၢ်တနံၣ်ညါ ဒီးတၢ်တနံၣ်ညါမၤမၢဝဲတက့ၢ်မး တၢ်လီၢ်တလီၢ်န့ၣ် ဒီးယတဲအီၤလဲၤမၤတဂ့ၤ လဲၤမၤတဂ့ၤ ယတဲအီၤသ့ၣ်န့ၣ် ဒီးတကနၣ်ဝဲဒၣ်ဘၣ် တဲဒၣ်သးကမၤဒီးသးကမၤလီၤနီၤ. ဒီးနၤန့ၣ်ဒုးဖံတၢ်လီၢ်ဖဲလဲၣ်တလီၢ်လဲၣ် ဒီးတၢ်လီၢ်လၢပှၤလဲၤမၤညီနုၢ်ဝဲပှၤတဟးက့ၤဘၣ်လၢၤဘၣ်တလီၢ်န့ၣ်မးတဲဝဲ. မ့မ့ၢ်တၢ်လီၢ်တလီၢ်န့ၣ်ဒုးလဲၤမၤဘူၣ်ဝဲလဲၣ်တဲဝဲ. ဒီးနလံၤတဂၤဒီးအတသ့ၣ်ညါဝဲဒၣ်ယၤ သ့ၣ်ညါဘၣ် ယတဲပျးဝံၤလံသ့ၣ်နီၤ ပှၤပှၤန့ၣ်ဒုးကမၤဒုးကမၤလီၤတဲဝဲနီၤ. တထံၣ်ညါန့ၣ်န့ၣ်နီၤ မ့မ့ၢ်လၢနတဲပှၤတဝီဖိသ့ၣ်တဖၣ်န့ၣ်နီၤ ဝဲတတဲလၢကၠီၤကၢၣ်ဒိၣ်အဖံတၢ်နီတမံၤဘၣ်. ကမၤန့ၢ်ဝဲဒၣ်လၢဘုချံလၢဟုချံန့ၣ်ဒီး ဝဲဟ့ၣ်လီၤလၢကၠီၤကၢၣ်ဒိၣ်အဖံန့ၣ် ကၠီၤကၢၣ်ဒိၣ်အဖံတခီန့ၣ်နီၤ ဒီးဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤန့ၣ်ဒီး ဝဲဟဲက့ၤထီၣ်တုၤလၢကၠီၤကၢၣ်ဒိၣ်န့ၣ်နီၤ တုၤလၢဝဲဟးက့ၤတုၤလၢကၠီၤကၢၣ်ဒိၣ်တဘျီညါဝဲန့ၣ် ကဲတၢ်လံၤဧၢ ခါကန့ၣ်နီၤ လဲၤဃုပာ်နၤဘုချံဟုချံဒုးဝံၤလံနီၤ. ဒီးမ့ၢ်ဝံၤဒုးလိၣ်ဝဲလဲၣ်နၤဖံ လဲၤန့ၣ်ဟီဒုးယကျီတၢ်ဒုးမ့ၢ်ပှဲၤထီၣ်တနွံန့ၣ်တဲဝဲနီၤ ယကလဲၤဒွဲၣ်ယလီၤနီၤ. ကၠီၤကၢၣ်ဒိၣ်ဒုးအိၣ်ဒီးဝဲဒၣ်ဖဲန့ၣ်န့ၣ် တနံၤတသီ တနံၤတသီနီၤ တုၤလၢတၢ်ပှဲၤထီၣ်တနွံလံ. တုၤလၢအတၢ်ပှဲၤထီၣ်ဖဲန့ၣ်န့ၣ် တနွံဝဲန့ၣ်နီၤ အဝဲတဲဒၣ်န့ၣ်ဖံ တၢ်တနံၤညါဒုးနီၤ သးကလဲၤဒွဲၣ်ခုး သးကလဲၤဒွဲၣ်သံလီၤနၤနီၤ. ပှၤတဘျီညါန့ၣ်ဒုး ကၠီၤကၢၣ်ဒိၣ်န့ၣ်နီၤ ဝဲစံၣ်လီၤန့ၣ်ဝဲလဲၤလီၤနီၤ. အဝဲလဲၤလဲၤလဲၤန့ၣ်ဒီး ပမ့ၢ်တဲလၢအဖုၣ်န့ၣ်နီၤ ဝဲလဲၤတုၤလၢဘၣ်ဃးန့ၣ်တဲနီၤ လၢအခုးလၢနီၤ လဲၤဖဲးလီၤဝဲဒၣ်တဘ့ၣ်န့ၣ်နီၤ. တုၤလၢဝဲလဲၤတုၤဒၣ်လၢ ဃုလၢဖဲးလီၤဝဲဒၣ်တဘ့ၣ်နီၤ ပှၤနီၤ ဝဲခိးဝဲဒၣ်တဖျၢၣ်ဝဲဒၣ် လၢနတဲနီၤ မုၢ်ဃ့လီၤထီၣ်န့ၣ်ဒီး ဖဲလၢမုၢ်ဃ့လီၤတၢ်ကိၢ်ပှ့ၤလံတက့ၢ်နီၤ ပှၤကၠီၤကၢၣ်ဒိၣ်ဒီးဒွဲၣ်အီၤလံနၤနီၤ. ပှၤတုၤလၢဒွဲၣ်ထီၣ်တဘျီညါန့ၣ်ဒုး နဘၣ်လိၣ်တဲလၢၤဝဲလဲၣ်နီၤ ဒီးအတၢ်အူဂ့ၢ်မးနီၤ ပှၤတဖျၢၣ်ဝဲန့ၣ် ကၠီၤကၢၣ်ဒိၣ်ဒီးခိးကွၢ်လံ ဝဲခိးကွၢ်ခိးကွၢ်န့ၣ်နီၤ ကတ့တၢ်ညါလၢနတဲနီၤ 1 နၣ်ရံၣ်ဧါ 2 နၣ်ရံၣ်ဧါယဲနၤနီၤ. အခုးတဘ့ၣ်န့ၣ်နီၤ ပှၤတၢ်အူညါလီၤကမူနီၤ ဝဲတဘၣ်ဂိၢ်က့ၤဒုးအိၣ်ညါလၢတဲတစဲးဖိတမှဲးဖိလီၤနီၤ. တုၤလၢကၠီၤကၢၣ်ဒိၣ်ဒွဲၣ်ခုးဝံၤလၢတဘျီညါန့ၣ်နီၤ တထံၣ်ညါန့ၣ်ဒုးဝဲဟးက့ၤလံ. ဝဲဟးက့ၤဟးက့ၤဒီးဟးက့ၤတုၤလၢအဖံအိၣ်န့ၣ် ကဲဖံ တဘျီညါဒုးဒွဲၣ်ခုးဒွဲၣ်သုတဝံၤလံ အိၣ်က့ၤလၢကဘၣ်ထိၣ်လီၤဘုကဘၣ်ထိၣ်လီၤဟုလီၤတဲဝဲနီၤ. အဖံဒုးသူၣ်ကိၢ်သးဂီၤ ဖံတဲတန့ၢ်ဘၣ်နၤနီၤ. တုၤလၢဆၢကတီၢ်ဘၣ်လၢပှၤထိၣ်လီၤဘုထိၣ်လီၤဟုအီၤန့ၣ်နီၤ ကၠီၤကၢၣ်ဒိၣ်သ့ၣ်နၤ ထိၣ်လီၤဘုထိၣ်လီၤဟုယဲနီၤ. ထိၣ်လီၤဘုထိၣ်လီၤဟုလဲၤမံလၢတီၤလၢဒဲလံနၤနီၤ. လဲၤမံလၢတီၤလၢဒဲသ့ၣ်နီၤ ပှၤတမၤတီၤတမၤဒဲဘၣ်နီၤ. အိၣ်လၢနတဲနီၤ အိၣ်ဝဲဒၣ်လၢနတဲနီၤ ဒဲလၢဟီၣ်ခိၣ်ခိၣ်န့ၣ် မၤဝဲဒၣ်ဒီးအထူၣ်လွံၢ်ထူၣ် ဒါထီၣ်ဝဲဒၣ်ဒီးယၤလၢ် လ့ၤဘ့ၣ်လ့ၤဘ့ၣ်ဒီးမၤန့ၢ်ဝဲဒၣ်ဒီးနတဲနီၤ ဒီးဝၣ်ဖိစ့န့ၣ်ဖံးဒါလ့ၤတက့ၢ်လ့ၤတက့ၢ် ဒါဝဲဒၣ်ညါန့ၣ် ဒီးဖီတၢ်ဒီးဖီတၢ်လၢဟီၣ်ခိၣ်ခိၣ်န့ၣ်နီၤ ကၠီၤကၢၣ်ဒိၣ်ဒီးမၤတၢ်ယါန့ၣ်နီၤ. ဝဲလဲၤမံဝဲဒၣ်လၢအဒဲဒီးထိၣ်လီၤဘုထိၣ်လီၤဟုဝံၤအီၤန့ၣ်နီၤ ဝဲအိၣ်ယါန့ၣ်နီၤ အိၣ်ဝဲဒၣ်ဖဲန့ၣ်န့ၣ် တနံၤဘၣ်တနံၤနီၤ တသီဘၣ်တသီ တုၤလၢနတဲနီၤ ခ့ခါဘၣ်လၢကျီနီၣ်န့ၣ် ကၠီၤကၢၣ်ဒိၣ်တဝဲကျီနၤနီၤ ဝဲတက့ၤလၢအဖံအိၣ်လၢၤဘၣ် ဒီးအဖံတခီဒီးနီၤ သူၣ်ကိၢ်သးဂီၤတၢ်လၢအဂီၢ်ယံၤ ဒီးကၢ်လဲၣ်နၤ ယလံၤကၠီၤကၢၣ်ဒိၣ်တၢ်ဒီးနီၤ တၢ်တထံၣ်ညါန့ၣ် ခီမ့ၢ်လၢနီၤ ဝဲလဲၤဝဲဒၣ်လၢအခုးလၢသံၣ်န့ၣ်နီၤ ကတ့တၢ်ထီၣ်ညီလၢနတဲနၤ ဒီဒီနွံဒီးကထီၣ်လၢခံနွံလီၤဒီး တထံၣ်လၢဟဲက့ၤပၢၢ်ထီၣ်နီတဘျီယါလဲၣ်နၤ တၢ်ဒ်မ့ၢ်တၢ်ဝံတၢ်နါဒုးအီၣ်လၢာ်လံဧါနီၤ. လၢန့ၣ်ခီဒုးကၠီၤကၢၣ်ဒိၣ်ဒီးတၢ်ဝံတၢ်နါဒုးအီၣ်န့ၢ်ဝဲလဲၣ်နၤ အိၣ်လၢခုး အိၣ်လၢသံၣ်ဒီးဘၣ်လိၣ်ကိၢ်ဘၣ်လိၣ်ဂီၤဝဲလဲၣ်နၤ အိၣ်လၢဒဲဒီးအိၣ်မံအီၣ်မံကျီနီၣ်မ့ၢ်ဝံၤဒီးဟးက့ၤနၤနီၤ. ကၠီၤကၢၣ်ဒိၣ်န့ၣ်ဝဲအိၣ်အိၣ်န့ၣ်နီၤ ဝဲနီၣ်ဘၣ်ဖံတၢ်ဒီး ယဘၣ်က့ၤညီလၢယဖံအိၣ်တဘျီဒီးတၢ် ယဖံဒီးကသူၣ်ကိၢ်သးဂီၤတၢ်လၢယဂီၢ်ယဲနၤနီၤ. တၢ်တနံၤဟီန့ၣ်နၤနီၤ ဝဲက့ၤကၠီဝံၤအဖံဒီးနီၤ ဒီးတၢ်အီၣ်တၢ်အီဒီးတၢ်ဒိးတၢ်လၣ်နၤဧၢ ဒီးတၢ်တံၢ်ဒီးတၢ်ဘိန့ၣ်နီၤ ဝဲဟးက့ၤလံ. ဝဲဟးက့ၤဟးက့ၤန့ၣ်နီၤ ဝဲဟးက့ၤတုၤလၢနတဲနၤလၢအဖံအိၣ်န့ၣ် ပှၤတဲဒၣ်ဖံဧၢ ဒီးသးလဲၤမၤအီၣ်ခုးသးလဲၤမၤအီၣ်သံၣ်တဘ့ၣ်န့ၣ်ဒုး ဘၣ်လိၣ်တဲလၢၤဘၣ်နၤတဲဝဲ မ့ၢ်ဘၣ်ဃးလၢဘုဖိဟုဖိသ့ၣ်တဖၣ်န့ၣ်ဒုးဂ့ၤမးတဲဝဲ ခါကန့ၣ်ဒုး သးကျီနီၣ်သးကျီမံၤဒုးဝံၤတနီၤလံ ဒီးသးအဲၣ်ဒိးထံၣ်နၤယဲဖံနီၤ သးဟးက့ၤကၠီဝံၤနၤဒီးတၢ်ဒိးဒီးတၢ်လၣ် ဒီးတၢ်တံၢ်ဒီးတၢ်ဘိနီၤ အဖံတခီန့ၣ် ဒီးတၢ်လံၤဝဲဒၣ်သ့ၣ်ဒီးအဖံနီၣ်ဘၣ်နၤယဲတဲဝဲနီၤ နလဲၤမံတၢ်ဒုး ကတ့တၢ်ညီလၢခံနွံလံတဲဝဲ တထံၣ်လၢနဟးက့ၤပၢၢ်ထီၣ်ဆိသးလၢတၢ်ဝံတၢ်နါဒုးအီၣ်နၤလၢာ်လံတဲဝဲ အါဖံနဟးတဲကြီမနုၤလဲၣ်နၤ တၢ်ဝံတၢ်နါဒုးကအိၣ်ဝဲလဲၣ်နၤ တၢ်လီၢ်ဖဲန့ၣ်န့ၣ်သ့ၣ်တဖၣ်န့ၣ် မ့ၢ်အိၣ်ဒုးအိၣ်ဖးယံာ်လံတဲဝဲနီၤ တၢ်ပလဲၤမံတၢ်ဒုးနီၤ အနံၣ်ပှဲၤအသီပှဲၤ အသီပှဲၤနီၤ တၢ်ဝံတၢ်နါမ့ၢ်အိၣ်န့ၣ်ဒီးအီၣ်ပှၤဒုးလၢာ်လံတဲဝဲ ပှၤဟးတဲကြီတၢ်လီၤနီၤ တၢ်ဝံတၢ်နါဒုးတအိၣ်ဘၣ်နၤနီၤ ဝဲတဲဝဲဒၣ်အဖံယဲန့ၣ် အဖံတခီန့ၣ်နၤ တတဲပိာ်တတဲအါလၢၤဘၣ်နီၤ ဝဲဟးက့ၤမံအိၣ်တကိးဝဲဒၣ်နၤ အဖံဒုး တဲတသီဖိခံသီဖိနၤ ကထီၣ်ဘးညီလၢသၢသီယဲ တုၤလၢထီၣ်ဘးလၢသၢသီတခီန့ၣ်နီၤ အဝဲတဲဒီးအဖံန့ၣ် ဖံဧၢနီၤ ဘၣ်ဒီးဒုးသးကဘၣ်လဲၤတၢ်လီၤတဲဝဲနီၤ ဒီးအဖံတဲအီၤဒီး နမ့ၢ်လဲၤတၢ်တဝီညါန့ၣ် ကတ့တၢ် တၢ်ဒီးကဘၣ်ဖးယံာ်ဧါ ဖံတဲဝဲ သးတဲလီၤတံၢ်ဒုးတသ့ဘၣ်တဲဝဲ ကတ့တၢ်ဖးယံာ်ဖးမီၢ်န့ၣ်နီၤ သးတယာ်တဘၣ်ဒံးဘၣ် ခိးကွၢ်တုၤလၢနီၤ သးမၤဘုမၤဟုမ့ၢ်ဝံၤဒီးနီၤ သးမ့ၢ်ဘၣ်ဟးက့ၤနီၤ သးကဟးက့ၤနၤနီၤ အဖံတဲအီၤဒီး မ့မ့ၢ်ကန့ၣ်ကန့ၣ်နီၤ ဝဲတဲပျးဒၣ်ဖံဝံၤတထံၣ်ညါန့ၣ်ဒုး ဒ်သိးလၢနတဲနၤ ကၠီၤကၢၣ်ဒိၣ်တခီန့ၣ်နၤ ဝဲဘိၣ်ထီၣ်ဒီးဘုဘ့ၣ်ဒီးဟုသးဒီးတၢ်အီၣ်တၢ်အီတကဲးတမှဲၤဖိန့ၣ် ဒီးဝဲတဲဒၣ်ဖံန့ၣ် ကဲဖံ ခါကန့ၣ်ဒုးနီၤ သးကလဲၤလီၤနီၤ ဝဲစံၣ်လီၤဝဲဒၣ်ဖဲန့ၣ်န့ၣ်နၤဒီးဝဲလဲၤနၤ အဝဲလဲၤလဲၤလဲၤန့ၣ်ဒီး ဝဲလဲၤတုၤလၢနတဲနၤလၢအခုးလၢအသံၣ်န့ၣ် ဒီးဖဲလၢဝဲလဲၤတုၤလၢအခုးလၢအသံၣ်န့ၣ်နီၤ ပှၤနီၤ ဝဲအိၣ်လၢဒဲပူၤနီၤ ဟးကျီနီၣ်ဖိမံၤဖိလဲၤအံၤထံလဲၤအံၤထံနီၤ တုၤလၢဘၣ်ဖီအီၣ်မ့ၤဖီထံဒီးဖီအီၣ်မ့ၤဖီထံနၤ မၤဝဲဒၣ်ယၤန့ၣ် တနံၤဘၣ်တနံၤ တနံၤဘၣ်တနံၤနီၤ ပှၤကၠီၤကၢၣ်ဒိၣ်န့ၣ် အဘုဖိဟုဖိသ့ၣ်တဖၣ်န့ၣ်ဒုး အတၢ်ဂ့ၤမးနီၤ, လၢနတဲနီၤတၢ်တနၤန့ၣ်နီၤ ပှၤကၠီၤကၢၣ်ဒိၣ်န့ၣ်မံလၢ နတဲနီၤလၢဒဲ အဒဲဟီၣ်ခိၣ်ခိၣ်တဖျၢၣ်ပူၤန့ၣ် ဝဲမံဒၣ်န့ၣ်နီၤ ကဘၣ်ညါလၢဖးဖီမုၢ်တကွၢ်မုၢ်နၤဧၢနီၤ, ဒ်သိးလၢတၢ်နါမုၢ်ပှၢ်တဒုဒုနီၤ ပှၤနီၤ, တဘျီညါန့ၣ်သ့ၣ်ညါဝဲဒၣ်လံ တၢ်လီၢ်တဘ့ၣ်နီၤ ပှၤဟဲမၤအီၣ်တဂၤဒီးလံနၤနီၤ, တၢ်နၢမူဘၣ်လၢ ပှၤကညီကၠိန့ၣ်နီၤ ပှၤတုၤလၢတၢ်နၢဘၣ်ဖဲန့ၣ်န့ၣ်ဝဲန့ၣ်နီၤ, တၢ်နါမုၢ်ပှၢ်တဒုန့ၣ်နီၤ လၢမုၢ်နၤခီနီၤ, ဝဲအိၣ်ဝဲဒၣ်လၢတဲနီၤ လၢပှၢ်ဖးဒိၣ်တဘ့ၣ်တပူၤနီၤ ဝဲဟဲထီၣ်လံ, ဝဲထီၣ်တုၤလၢကၠီၤကၢၣ်ဒိၣ်တဲနီၤ အဃုာ်ခိၣ်န့ၣ်နီၤ ဟဲလီၤလၢဘုကျါလံနီၤ, ဟးညါလၢဘုကျါန့ၣ် သီၣ်ညါစွါ စွါ စွါနီၤ ပှၤ မ့မ့ၢ်လၢကၠီၤကၢၣ်ဒိၣ်န့ၣ်မံဒ်ကျီနီၤ တနီၣ်သူၣ်တနီၣ်သး, အဝဲဟဲဟဲ တစ့ၢ်ဖိန့ၣ်ဒုး အဝဲဟဲတုၤလၢကၠီၤကၢၣ်ဒိၣ်နီၤ, တုၤလၢဝဲဟဲတုၤလၢကၠီၤကၢၣ်ဒိၣ်နီၤ ပှၤဝဲကွၢ်လၢဒဲပူၤဒုနီၤ, ဒဲဟီၣ်ခိၣ်တဖျၢၣ်ပူၤဒု ပှၤအိၣ်တဂၤမၢနီၤ ပှၤတၢ်လီၢ်တၢ်ကျဲသ့ၣ်တဖၣ်ဒုနီၤ, လၢအပူၤကွံာ်ဒုနီၤ ပှၤကူပှၤကညီသ့ၣ်တဖၣ်ဒီးဟဲမၤအီၣ်တဘူၣ်နီတဂၤလၢၤ, လၢခါကန့ၣ်ဒု ပှၤဟဲမၤအီၣ်ဒီးတဂၤဒီးလံမၢနီၤ, ပှၤဝဲဒုးကဘၣ်ကဲယဆါအီၣ်ဒီးဟီဧဲနီၤ ပှၤဒုနီၤ, တထံၣ်ညါန့ၣ်ဒု ဝဲလဲၤဝဲဒၣ်ဘူးထီၣ်ဘူးထီၣ်နီၤ, ဝဲလဲၤတုၤလၢကၠီၤကၢၣ်ဒိၣ်န့ၣ်နီၤ, တုၤလၢဝဲလဲၤတုၤလၢကၠီၤကၢၣ်ဒိၣ်နီၤ, ထူးယဲလီၤထးယဲလီၤနီၤ, ပှၤကအီၣ်ကၠီၤကၢၣ်ဒိၣ်နီၤ, တချုးလၢဝဲအီၣ်ဒံးဘၣ်နီၤ ပှၤတဲဝဲဘၣ်လ့ၣ်ပၠးနီတစဲးဖိ, အဝံၣ်အဆၢယၤနီၤ ဝဲလ့ၣ်ဃီၤဒၣ်ကၠီၤကၢၣ်ဒိၣ်ဖဲန့ၣ်နီၤ ခီၣ်နၢကၠီနီၤ ပှၤ တထံၣ်ညါန့ၣ်ဒု ပှၤနီၤ ဝဲလ့ၣ်ပၠးန့ၣ်ဒီး အ့ဟ့ဒီး တဲဝဲတၢ်ဒုးဘၣ်လိာ်ညါလဲၣ်, ပှၤကူပှၤကညီအညၣ်ဒီး သးအီၣ်ဘၣ်လၢအပူၤကွံာ်သ့ၣ်တဖၣ်ဒုးဝံၣ်ဂ့ၤမးဒီး မၤယဲလၢပှၤကညီတဂၤဒီး အ့ဟ့ခါပံသံဒီး ကလဲၣ်ခီလဲၣ်နၤ, ပှၤတဘျီညါဒုးဝဲသးတမုာ်ဒံးဘၣ်နၤ ဝဲလ့ၣ်ပၠးတထံၣ်ဒီး ဝဲလ့ၣ်ပၠးဖဲန့ၣ်တထံၣ်ဒီး ပှၤဝဲတယာ်ထံတယာ်ထံ အ့ဒ်သိးမးလၢလီၢ်လီၢ်နၤ, ပှၤနီၤ ဝဲလ့ၣ်ဝဲဒၣ်အခိၣ်အခီၣ်အခၣ်သ့ၣ်ညါမးနီၤ လ့ၣ်ဒၣ်ခဲလၢာ်နီၤ, ပှၤနီၤ ဝဲဒုးအ့ခါလဲလဲနၤ, တုၤလၢနတဲနီၤ တၢ်ခါဘၣ်လဲလဲတဘျီညါနီၤ ပှၤနီၤ, တဘျီညါန့ၣ်ဒုး တၢ်နါမုၢ်ပှၢ်တဒုန့ၣ် ကနၣ်ဒၣ်တလိာ်ညါလၢၤဘၣ်နီၤ ပှၤတဂၤန့ၣ်နီၤ, သးတအီၣ်လၢၤဘၣ်နီၤ တထံၣ်ညါန့ၣ်နီၤ အဝဲဃၣ်ခိၣ်န့ၣ်နီၤ ဝဲဟးက့ၤဝဲဒၣ်န့ၣ်နီၤ, ဝဲဟးက့ၤဟးက့ၤဒီးက့ၤက့ၤဒၣ်လၢတဲနၤလၢကစၢ်လီၢ်လၢကစၢ်ကျဲန့ၣ်, မ့မ့ၢ်လၢနတဲနၤကၠီၤကၢၣ်ဒိၣ်တခီန့ၣ်ဒုး နီၢ်သးလၢမုၢ်ဆ့ၣ်ထီၣ်ဝဲဒီးတကျၢၤတၢ်ခိၣ်တကျၢၤတၢ်ခံနၤနီၤ, မၤဝဲဒၣ်ဒီးနီၤ တၢ်ဖံးတၢ်မၤအိၣ်လၢခုးပူၤအိၣ်လၢသံပူၤသ့ၣ်တဖၣ်န့ၣ်နၤနီၤ, မၤမၤတၢ်ဒီးတုၤလၢမုၢ်ဘၣ်လါဘၣ်အီၣ်မ့ၤအီထံဝဲတမံၤနီၤ တၢ်နါမုၢ်ပှၢ်ဒုးနီၤ ဟဲဒီးလံ ဟဲဒီးလ့ပၠးဝဲဒၣ်ဒ်သိးလၢအလီၢ်လီၢ်န့ၣ်နီၤ ပှၤတဘျီဘျီခံဘျီဘျီနီၤ ပှၤကနၣ်တၢ်တလိာ်ညါဘၣ်နၤနီၤ, လၢတၢ်တနံၤတၢ်တခီန့ၣ် ဘၣ်လၢလါပှဲၤမုၢ်လါကပီၤနၤဧၢနၤ, ကၠီၤကၢၣ်ဒိၣ်ဒီးမံတန့ၢ်ဘၣ် ဘၣ်ဖဲဘုပျၢၤထီၣ် ဘုသၣ်ဟဲပျီၤထီၣ်န့ၣ်နၤနီၤ ဘၣ်ဒီးလၢနတဲနီၤ တၢ်ချံၣ်လီၤကယီကယီပကၠီလီၤန့ၣ်နီၤ, အဝဲကုၢ်လီၤဒီးမ့ၣ်အူ အဝဲကုၢ်လီၤဝဲဒၣ်ဒီးမ့ၣ်အူန့ၣ်နၤနီၤ အဝဲဆ့ၣ်နီၤဘၢအီၤဒီး နွဲၣ်တံၢ်အဘီးက့တံၢ်အတၢ်တံၢ်တၢ်ဘီန့ၣ်နၤနီၤ, ဆ့ၣ်နီၤဘၢဆ့ၣ်နီၤဆူးမုၢ်ဖဲန့ၣ်နၤနီၤ ပှၤတစ့ၢ်ဖိန့ၣ်ဒုး တဲနၤတၢ်နါမုၢ်ပှၢ်တဒုန့ၣ်နီၤ ဟဲပၢၢ်ထီၣ်လံနီၤ အဝဲဟဲလီၤဝဲဒၣ်လၢဘုကျါန့ၣ် စွါ စွါ စွါနီၤ ပှၤ ကၠီၤကၢၣ်ဒိၣ်န့ၣ် ကနၣ်ထံဒၣ်ဟု ဒီးမတၤဒုးဟးသီၣ်လၢဘုကျါတခါလဲၣ်နၤ တဲဝဲ တၢ်တယာ်တၢ်ကိၢ်တၢ်ခံးတဘၣ်ဘၣ်လဲၣ်နၤနီၤ ပှၤတၢ်ဟဲဘူးထီၣ်ဘူးထီၣ်နီၤ ကၠီၤကၢၣ်ဒိၣ်န့ၣ်နီၤ ဆ့ၣ်နီၤကွၢ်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 နီၤ ပှၤနီၤ တုၤလၢမိၢ်ပှၢ်ဖျါတထံၣ်ညါန့ၣ်ဟု မတၤဒုတဒုလီၤတဲဝဲ မတၤဒုတဒုဘၣ်အၢသံလၤအၢသံတဒုလဲၣ်နၤ တဲဝဲ ဘၣ်ထံၣ်ဘၣ်နီတဘျီလဲၣ်နၤနီၤ ဝဲဟဲဟဲနီၤ ဝဲထံၣ်ကၠီၤကၢၣ်ဒိၣ်ဒီးဝဲဖုးအံၤနီၤ ကၠီၤကၢၣ်ဒိၣ်ဆ့ၣ်နီၤဆူးမုၢ်ဖဲန့ၣ်နီၤ တထံၣ်ညါန့ၣ်နီၤ ကၠီၤကၢၣ်ဒိၣ်စံး နကလဲၤဖဲလဲၣ်တဲဝဲ မုၢ်ဟါတၢ်ခံးဒီးတဲဝဲဒီးနဟါဒီးယၤ အ့ ဒီးတမ့ၢ်ဘၣ် ဆိကမိၣ်သးလၢကဟဲလၢနအိၣ်နီၤ ဒီးနဟဲလၢယအိၣ်မးလဲၣ်နၤတဲဝဲ ဒီးဟဲမးနီတမံၤဝဲလဲၣ် ဒီးဆိကမိၣ်သးလၢကဟဲဟးအိၣ်တကိးနၤ ဒီးနကဲမနုၤလဲၣ် ဒီးသးဝဲဒၣ်နီၤ ပှၤသးကဲလၢဘၣ်ဃးလၢနီၤ တၢ်ဝံတၢ်နါတၢ်နါမုၢ်ပှၢ်မး သးအိၣ်လၢပှၤတဘ့ၣ်န့ၣ်အပူၤန့ၣ်တဲဝဲနီၤ ဒီးနကဲလၢတၢ်ဝံတၢ်နါ နဟဲလၢယအိၣ်ဒီးနဟဲဃုမနုၤလဲၣ် နကဟဲအီၣ်ယၤန့ၣ် ပှၤမ့မ့ၢ်နၤန့ၣ် တဲဝဲသးအီၣ်နၤမ့ၢ်ဝံၣ်န့ၣ် နသးအီၣ်နၤဒ်လၢာ်လံတဲဝဲ သးအီၣ်နၤတဝံၣ်ဘၣ်ခိၣ်ဃိန့ၣ်နၤတဲဝဲနီၤ ပှၤဘၣ်လဲၣ်နၤ နအီၣ်ယၤတဝံၣ် သ့ၣ်ညါဘၣ် ပှၤကူပှၤကညီလၢအပူၤကွံာ်သ့ၣ်တဖၣ်န့ၣ်ဒုးနၤ သးအီၣ်ဒုးဝံၤနၤ မ့ၢ်ဘၣ်ဃးလၢနၤတဂၤန့ၣ် သးအီၣ်ဒုးတဝံၣ်ဘၣ်တဲဝဲ တၢ်နညၣ်ဒုးအိၣ်ထဲအခါလဲၤလဲၣ်တဲဝဲ သးအီၣ်တဝံၣ်ဒီးသးဟဲဒုးတဘျုးနံၤတဘျုးနၤလံတဲဝဲ ဘၣ်လၢနမံနီၣ်သးဘၣ်တဲဝဲ မ့မ့ၢ်လၢ နညၣ်မ့ၢ်ဝံၣ်ဒုးနၤဒုးနအိၣ်မူဘၣ်လၢၤဝဲလဲၣ်နၤတဲဝဲနီၤ ထံၣ်ညါန့ၣ် ဝဲကးဝဲဒၣ်ကၠီၤကၢၣ်ဒိၣ် ဒီးနဘၢမနုၤလီၤ အ့ ဒီးသးဘၢတၢ်တံၢ်တၢ်ဘိဝဲနၤတဲဝဲ ဒီးတၢ်တနၤညါအံၤ ဘၣ်လၢလါပှဲၤမုၢ်လါကပီၤယၤဒီးနီၤ သးမံဒုးတန့ၢ်ဘၣ်တဲဝဲ, အိၣ်လၢနီၤ သးဘၢအီၣ်တၢ်ထံတၢ်ဘိဒံးကါအံၤလီၤတဲဝဲ, ဒီးနဘၢမတၤဒုးထံလဲၣ် ဒီးအီၣ်ပှၤနီတလိၣ်ယဲဒီး, ဒီးအီၣ်ယၤတဲဝဲနီၤ ကၠီၤကၢၣ်ဒိၣ်န့ၣ် ထုးဝဲတၢ်တ့ကအီၣ်ဒၣ်ဒီးတၢ်နါမုၢ်ပှၢ်ခံဂၤန့ၣ်နီၤ, ဝဲအီၣ်အီၣ်ဝဲဒၣ်ဖဲန့ၣ်န့ၣ်တဖျၢၣ်ဖိန့ၣ်နီၤ, ဒ်သိးလၢတၢ်နါမုၢ်ပှၢ်တခီန့ၣ် ဒဝဲတဲဒၣ်ကၠီၤကၢၣ်ဒိၣ်န့ၣ် ကဲနီၤ, ခါက့ၤန့ၣ်ဒုးတမံၤဂ့ၤတမံၤဂ့ၤနီၤ ဒီးသးကဘၣ်က့ၤလီၤတဲဝဲ, ဒီးနမ့ၢ်က့ၤတက့ၤယၤနီၤ, တၢ်နါမုၢ်ပှၢ်တဒုန့ၣ်ဒုး အဝဲက့ၤတၢ်ဖဲန့ၣ်န့ၣ်, မ့ၢ်လၢကၠီၤကၢၣ်ဒိၣ်န့ၣ်ဒီး အဲၣ်ဒိးမံဒီးဝဲမံနီၤ, ဝဲမံမံမံဒီးနီၤ လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ, ကၠီၤကၢၣ်ဒိၣ်ဂဲၤဆၢထၢၣ်ဖီအီၣ်မ့ၤဖီအီၣ်တ့ၢ်နီၤ တ့အီၣ်တ့အီၣ်နီၤ, တုၤလၢတ့အီၣ်တ့အီၣ်ဝံၤတထံၣ်ညါန့ၣ်နီၤ ပှၤတၢ်မၤတခိၣ်ဒီး ယဟဲမံဒၣ်ဒီးဖးယံာ်ဖိလံ ယဟဲမံဒၣ်ဒ်န့ၣ်ဖးယံာ်လံနီၤ, ယနီၣ်ဘၣ်ယဖံယ့ၣ်ဒီး ယကဘၣ်က့ၤဟးဒီးလၢယဖံအိၣ်နီတဘျီဒီး, တုၤလၢယက့ၤဟးလၢယဖံအိၣ်နီတဘျီမ့ၢ်ဝံၤဒီးဝဲန့ၣ်နီၤ, ယဟဲထီၣ်ဒီတဝီန့ၣ်ဒုး ဘုမ့ၢ်ဘၣ်န့ၣ်နီၤ ယကဘၣ်ကိးဘုဘၣ်ကိးဟုဒ့နီၤ, ဝဲအီၣ်မ့ၤအီထံဝံၤဟီဒုးနီၤ, ကၠီၤကၢၣ်ဒိၣ်န့ၣ်က့ၤကၠီဂၤအဖံဒီးတၢ်သူတၢ်သးတၢ်ဒိးတၢ်လၣ်နီၤ, ဒီးတၢ်တ့ဒီးတၢ်ဘိန့ၣ်နီၤ ဝဲက့ၤ အဝဲက့ၤက့ၤက့ၤန့ၣ်နီၤ ပမ့ၢ်တဲလၢအချ့နၤ, ဝဲက့ၤလီၤတုၤလၢနတဲနၤလၢအဖံအိၣ်န့ၣ် တုၤလၢဝဲက့ၤတုၤလၢအဖံအိၣ်နီၤ ပှၤ အဖံထံၣ်ထီၣ်န့ၣ်နီၤ သူၣ်ခုသးခုယဲနီၤ ထံၣ်ထီၣ်ဝဲဒၣ်လံာ်ကၠီၤကၢၣ်ဒိၣ်န့ၣ် ကဲတၢ်လံာ်ကၠီၤကၢၣ်ဒိၣ်, ဒီးနဟးက့ၤဝံအီၣ်မနုၤလဲၣ်နီၤ, ဒီးသးတဟးက့ၤဝံအီၣ်တၢ်နီတမံၤအဖံဧၢ, သးဟးက့ၤဝံအီၣ်ကနၤတၢ်သူတၢ်သး, ဒီးတၢ်ဒိးတၢ်လၣ်တစဲးဖိတမှဲဖိမးနီၤ တဲဝဲနီၤ, အဝဲထုးထီၣ်န့ၣ်လၢနတဲနၤအဖံနီၤ ပှၤအဖံတခီန့ၣ်နီၤ သူၣ်ခုသးခုနီၤ ထံၣ်အူထီၣ်ဝဲဒၣ်လၢနီၤ, အလံာ်ကၠီၤကၢၣ်ဒိၣ်န့ၣ် ဟးက့ၤကၠီဂၤလၢဘၣ်ဃးလၢနတဲနၤလၢတၢ်အီၣ်လၢတၢ်အီန့ၣ်နီၤနီၤ, တဘျီညါန့ၣ်နီၤ အဖံန့ၣ်ဒီးဖီအီၣ်မ့ၤဖီအီထံနီၤ, တ့အီၣ်တ့အီဝဲဒၣ်ဝံၤဖဲန့ၣ်န့ၣ်တဘျီညါန့ၣ်ဝဲန့ၣ်နီၤ, ကဲတၢ်လံာ်ကၠီၤကၢၣ်ဒိၣ် ခါကန့ၣ်ဒုးအီၣ်မ့ၤအီထံတခီနီၤ, အဝဲအီၣ်တကိးမ့ၤအီတကိးထံဝဲဒၣ်ဒီးနတဲနၤ အလံာ်ကၠီၤကၢၣ်ဒိၣ်န့ၣ်နီၤ, အီၣ်မ့ၤအီထံဝံၤတဘျီညါန့ၣ်နီၤ ကၠီၤကၢၣ်ဒိၣ်န့ၣ်ဒုး ဝဲတဲဒၣ်ဖံန့ၣ်ဖံဧၢ, ဘၣ်ဒီးဒုးယဟးက့ၤမံအိၣ်တကိးနၤဒီးတၢ်ဆၢကတီၢ်ဒီးနီၤ ကဘၣ်ကချုးဖဲသၢသီလီၤတဲဝဲ, သီသီမ့ၢ်ပှဲၤန့ၣ်နီၤ ယကဘၣ်လဲၤကဒါက့ၤဒီးလၢနီၤ, လၢယခုးလၢယသံၣ်လီၤနီၤ, အဖံကးဒီး ဘၣ်ဃးလၢနခုးနသံၣ်တဘ့ၣ်န့ၣ်ခီမး, ကဲတၢ်လံာ်ကၠီၤကၢၣ်ဒိၣ်မၤသးယါလီၤ, ဒီးသးခုးသးသံၣ်တဘ့ၣ်န့ၣ် တမၤသးနီတမံၤဘၣ်ဖံတဲဝဲ, အဂ့ၤလီၤမးတဲဝဲ, တၢ်တထံၣ်လၢတၢ်နါဒုးဟဲနီတဘျီယဘၣ်တဲဝဲ, အိၣ်မၤတၢ်နါဟဲမတဒု, ဟဲဟးလၢယအိၣ်န့ၣ်ဒီး ဟဲအီၣ်တၢ်ဒီးယၤ ဟဲအီၣ်တၢ်တံတၢ်ဘိဒီးယၤဖဲန့ၣ်, ပှၤတထံၣ်ညါန့ၣ်ဒီး အဖံဒုးကနၣ်ထံဒီး တၢ်လံၤဧၢ, ခဲကိာ်ဒုးကအီၣ်ဘၣ်ဖုးနၤ, ဖံတၢ်တအီၣ်ယၤဘၣ်တဲဝဲ, တၢ်မ့ၢ်အီၣ်ယၤဒုးနအီၣ်ယၤ, အီၣ်ယၤဒုးဖးယံာ်လံတဲဝဲ တၢ်တအီၣ်ယၤဘၣ်ဟီတဲဝဲ, ဒီးမ့မ့ၢ်ကန့ၣ်ကန့ၣ် ကၠီၤကၢၣ်ဒိၣ်န့ၣ်န့ၣ် ဝဲမံတ့ၢ်ဝဲဒၣ်ဖဲအဖံအိၣ်န့ၣ်ဒုးသၢသီဖိ, တုၤလၢသၢသီတၢ်ဆၢကတီၢ်ဘၣ်လံန့ၣ်နီၤ, တဘျီညါန့ၣ်ဝဲန့ၣ်နီၤ ဝဲတဲဒၣ်ဖံန့ၣ်, ကဲဖံဧၢ, ခါကန့ၣ်ဒုးသးကဘၣ်လဲၤဒီးလၢနီၤ လၢသးခုးလၢသးသံၣ်ဒီးလီၤတဲဝဲ, ခီဖျိလၢသးဘုတပျီၤလံဒီးနီၤ တယံာ်တမီၢ်န့ၣ် ဒီးသးဘုဒီးကဘၣ်ကူးလီၤတဲဝဲ, တုၤလီၤလၢသးကူးဘုသးကူးဟုမ့ၢ်ဝံၤမးဒီးနီၤ, သးမ့ၢ်ဘၣ်ဟးက့ၤဟးဒီးသးကဟးက့ၤဟးလၢနအိၣ်နီၤ, ဝဲတဲပျးဒၣ်ဖံဖဲန့ၣ်န့ၣ်ဝံၤတထံၣ်ညါန့ၣ်ဒုး ကၠီၤကၢၣ်ဒိၣ်န့ၣ်နီၤ အီၣ်မ့ၤအီထံဝံၤတဘျီညါန့ၣ်နီၤ, ဝဲဝံၤဒီးဘုဘ့ၣ်ဒီးဟုသးန့ၣ်ဒီးနီၤ, ဝဲစံၣ်လီၤဒုးဝဲလဲၤနီၤ, အဝဲလဲၤလဲၤလဲၤန့ၣ်ဒီး, ပမ့ၢ်တဲလၢအချ့န့ၣ်နီၤ ဝဲလဲၤထီၣ်တုၤလၢတနၤလၢအခုးလၢအသံၣ်န့ၣ်, တုၤလၢဝဲလဲၤထီၣ်တုၤဒၣ်လၢအခုးလၢအသံၣ်တဘျီညါဝဲန့ၣ်နီၤ, ပှၤဝဲပာ်လီၤထၢၣ်ဖိမီၤဖိ တဘျီညါန့ၣ်ဒုး, ဖီအီၣ်မ့ၤဖီအီထံ အီၣ်မ့ၤအီထံဝဲန့ၣ်နီၤ အိၣ်ဘှံးအိၣ်သါဒၣ်ဖဲန့ၣ်နီၤ, ဝဲဟးသးကွၢ်ဒီးဘုန့ၣ် ပှၤတယံာ်လၢၤဘၣ်ဒုးနီၤ ဘုဒုးနီၤ, ကဘၣ်လီၤနီၤနီၤ, တုၤလၢနတဲနၤ ကၠီၤကၢၣ်ဒိၣ်န့ၣ်နီၤ အိၣ်ဝဲဒၣ်ဖဲန့ၣ်န့ၣ်, ကတ့ၤတၢ်ဖဲဒီဒီနွံန့ၣ်နီၤ ဆၢကတီၢ်ဘၣ်လၢဘၣ်ကူးဘုလံနီၤ, ဆၢကတီၢ်ဘၣ်လၢဘၣ်ကူးဘုတဘျီညါန့ၣ် ကၠီၤကၢၣ်ဒိၣ်န့ၣ်, အဝဲကိးဝဲဒၣ်ဘုဟုန့ၣ် ကိးဝဲဒၣ်ဖဲန့ၣ်န့ၣ် တနံၤဘၣ်တနံၤ တသီဘၣ်တသီ, တယံာ်တမီၢ်နီၤ ကတ့ၤတၢ်ဖဲအနွံ ပမ့ၢ်တဲလၢအချ့, တ့ၤတၢ်ဖဲအနွံန့ၣ် ကၠီၤကၢၣ်ဒိၣ်န့ၣ် ဒီးကူးဘုကူးဟုဒုးဝံၤလံ, တုၤလၢကူးဘုကူးဟုဝံၤတထံၣ်ညါန့ၣ်နီၤ ပှၤမၤဘုမၤစ့လၢတဝံၤလၢာ်လံနီၤ, ဝဲအိၣ်က့ၤလၢအဒဲန့ၣ် အိၣ်က့ၤဖဲန့ၣ်န့ၣ် တနံၤတသီ တနံၤတသီနၤဧၢ, လၢနတဲတၢ်တနၤန့ၣ် ကၠီၤကၢၣ်ဒိၣ်န့ၣ်နီၤ ပှၤ ဝဲဆ့ၣ်နီၤဆိးဝဲမ့ၣ်အူဒ်သိးလၢအလီၢ်လီၢ်န့ၣ်, တၢ်တနၤန့ၣ်နီၤ တၢ်နါမုၢ်ပှၢ်တဒုန့ၣ်နီၤ တၢ်ဟဲဒီးလံ, တၢ်ဟဲဝဲဘူးထီၣ်ဘူးထီၣ်န့ၣ်ဒီး ဝဲဟဲတုၤလၢကၠီၤကၢၣ်ဒိၣ်န့ၣ်, တုၤလၢဝဲဟဲတုၤဒၣ်လၢကၠီၤကၢၣ်ဒိၣ်တဘျီညါဝဲန့ၣ်, ကၠီၤကၢၣ်ဒိၣ်န့ၣ်ကးဒီးတမ့ၢ်ဘၣ်ယဲနီၤ, နဟဲပၢၢ်ဒီးလၢမုၢ်ခံးတၢ်နၤနတၢ်ဒုးနဟဲမၤတမနုၤလဲၣ်, ဒီးဟဲမၤနီတမံၤဝဲလဲၣ် ဒီးအိၣ်လၢန့ၣ်ဒီးတမူတကိးတအိၣ်ဘၣ်တဲဝဲ, ဒီးဟဲဟးလၢနအိၣ်ယါအံၤနီၤ ပှၤတၢ်နါမုၣ်ပှၢ်တဒုဝဲန့ၢ်ဝဲတကိးလၢကၠီၤကၢၣ်ဒိၣ်နၤတထံၣ်ညါန့ၣ်, ဒီးတမ့ၢ်ဘၣ်နီၤ ခွါကၠီၤကၢၣ်ဒိၣ်, ဒီးနမၤတၢ်မနုၤလဲၣ်တဲဝဲ. ဒီးတဲဒၣ်သးတမၤဝဲတၢ်နီတမံၤ အိၣ်မးလၢနီၤ သးဃိမ့ၢ်တၢ်တံၤတၢ်ဘိယါလီၤမၢတဲဝဲ. ဒီးတဲဒၣ်နဃိအီၣ်တၢ်တံၤတၢ်ဘိဒီးဒွးအီၣ်ယဲဒီးနီၤ, တဘျီညါန့ၣ်ဒီးကၠီၤကၢၣ်ဒိၣ်ဒီးတၢ်တဲအီၤ နမ့ၢ်အီၣ်တအီၣ်ယါနီၤ အဝဲထုးအီၤလၢတၢ်တံၤတၢ်ဘိဒီးဝဲဒွးအီၣ်လၢဘၣ်ဃးလၢနတဲနၤလၢတၢ်နါမုၣ်ပှၢ်န့ၣ်နီၤ, အီၣ်တကိးအီၣ်တကိးတၢ်ခံဂၤန့ၣ်ဝံၤတဘျီညါနီၤ ပှၤတၢ်နါမုၣ်ပှၢ်ဒီးကွၢ်တၢ်လၢ တၢ်လၢကၠီၤကၢၣ်ဒိၣ်န့ၣ်ဒုး ကဘၣ်မ့ၢ်ပှၤတဂၤလၢနီၤ အဝဲကြၢးဘၣ်ဝဲတၢ်ဘၣ်လၢဘၣ်ဃးလၢနီၤ သးလုၢ်ဝဲဒၣ်နီၤ ဖိသၣ်မုၣ်ဖိန့ၣ်လီၤနီၤ. တဘျီညါန့ၣ် ဝဲတဲဒၣ်ကၠီၤကၢၣ်ဒိၣ် ခါက့ၤန့ၣ်ဒုးသးကတဲပၠးနၤတၢ်တမံၤ, ဒီးနကတဲပၠးလၢဘၣ်ဃးလၢမတၤဒုးဂ့ၢ်မတၤဒုးကျိၤလဲၣ်နီၤ, ဒီးတဒံးအဂုၤတဒံးအဂၤဘၣ်နီၤ လၢသးဝဲဒၣ်န့ၣ်မး, လၢသးအိၣ်တၢ်လီၢ်တၢ်ကျဲန့ၣ် ဒီးသးလုၢ်ဃာ်ပိာ်မုၣ်ဖိတၢ်နီၤ, ပိာ်မုၣ်ဖိတၢ်န့ၣ်ဒီး မ့ၢ်ဘၣ်ဃးလၢအမိၢ်အပၢ်န့ၣ်ဒုး သးအီၣ်ဝဲဒုးလၢာ်လံ အိၣ်တ့ၢ်က့ၤလၢအဖိမုၣ်တၢ်န့ၣ် သးလုၢ်ထီၣ်လၢနီၢ်ဆံးခါ တုၤလၢခါက့ၤန့ၣ်န့ၣ်နီၤ တဲဝဲ, ပှၤပိာ်မုၣ်တၢ်န့ၣ်ဒုး ယဆိကမိၣ်ဒုး ဒီးနၤဒုးကြၢးဘၣ်တၢ်ဘၣ်လီၤ တဲဝဲနီၤ. တဘျီညါန့ၣ်ဒီး ကၠီၤကၢၣ်ဒိၣ်န့ၣ် ဝဲတယာ်ထံဒၣ်, အ့ဟ့နၤမ့ၢ်လဲၣ်နၤ တၢ်နါမုၣ်ပှၢ်မ့ၢ်လီၤနီၤ, တမ့ၢ်လၢသးတဲလံာ်သးတဲလီၤနၤဘၣ်ဒီး, အဟ့ဒုးယဆိကမိၣ်ဒီး ပှၤပိာ်မုၣ်တၢ်န့ၣ်နီၤ ယကဒုးခါ ယကဒုးအဲၣ်ဒီးနၤလီၤ တဲဝဲ, ဒီးကွၢ်လၢနၤန့ၣ်နီၤ တၢ်နါမုၣ်ပှၢ်ဧၢ, ဒီးသၢသီမ့ၢ်ပှဲၤထီၣ်န့ၣ် ဒီးယကဟဲလၢနအိၣ်ဒီး ယကဟဲကိးနၤလၢဘၣ်ဃးဒီးနီၤ, ဒ်သိးလၢပှၤပိာ်မုၣ်တၢ်န့ၣ်လီၤနီၤ. တဘျီညါန့ၣ် ဝဲတဲတဲဒၣ်ဝံၤတထံၣ်ညါန့ၣ်နီၤ ကၠီၤကၢၣ်ဒိၣ်ဒီးအဲၣ်ဒိးမံအဲၣ်ဒိးဂဲၤလံနီၤ. ကၠီၤကၢၣ်ဒိၣ်န့ၣ် တဲလၢဘၣ်ဃးဒီးတၢ်နါမုၣ်ပှၢ်န့ၣ် ဒီးသးအဲၣ်ဒိးမံလံနီၤ, အၢဒီး နမ့ၢ်အဲၣ်ဒိးမံဒီးနမံယၤ, မ့မ့ၢ်လၢတၢ်နါမုၣ်ပှၢ်တခီန့ၣ်နီၤ ဝဲက့ၤ အဝဲက့ၤက့ၤဒီးဝဲက့ၤတုၤလၢနတဲနၤလၢကစၢ်လီၢ်ကစၢ်ကျဲန့ၣ် မ့မ့ၢ်လၢကၠီၤကၢၣ်ဒိၣ်တခီန့ၣ်ဟီဒုး ဝဲမံနီၤ ဝဲမံမံဒီးလၢမုၢ်ဆ့ၣ်ထီၣ်ဒီးတဂီၤ, မုၢ်ဆ့ၣ်ထီၣ်ဒီးတဂီၤဒုး ဝဲအိၣ်ညါန့ၣ် တၢ်တၢ်ဖံးတၢ်မၤတအိၣ်လၢၤဘၣ် ဝဲအိၣ်ဒၣ်လၢတီလၢဒဲန့ၣ် အိၣ်ခိးဒၣ်တၢ်နါမုၣ်ပှၢ်န့ၣ်ဒီးနီၤ, အိၣ်ခိးဒၣ်ဖဲန့ၣ်န့ၣ်တနံၤသီသီနီၤ တနံၤသီသီ တုၤလၢနတဲနၤ တၢ်တနၤန့ၣ်ဒုး ပှဲၤထီၣ်သၢသီလံ, ပှဲၤထီၣ်သၢသီနီၤ ပှၤကၠီၤကၢၣ်ဒိၣ်ဒုး အူကဲၤလီၤမ့ၣ်အူဒိၣ်ဒိၣ်မးနီၤ, အူကဲၤလီၤဒၣ်မ့ၣ်အူဝံၤတဘျီညါဝဲန့ၣ် ဒီးကနၣ်လၢတၢ်ခံးလီၤ ဒိၣ်ထီၣ်တစဲးဖိနီၤ, တၢ်နါမုၣ်ပှၢ်န့ၣ်နီၤ ဟဲကၠီၤဒၣ်လၢနတဲဒီးအဖိမုၣ်န့ၣ်, ဟဲကၠီၤဝဲဒၣ်ဒီးအဖိမုၣ်န့ၣ်နီၤ ဝဲဟဲဟဲဟဲနီၤ, ဟဲဘူးထီၣ်ဘူးထီၣ်နီၤ ပှၤကၠီၤကၢၣ်ဒိၣ်ကွၢ်ဒၣ် နယၤလီၤ တၢ်နါမုၣ်ပှၢ်တၢ်ဒီးပှၤပိာ်မုၣ် အဖိမုၣ်ဖိတၢ်ဒီးဖးဒိၣ်ဖးလံၤဒီးဟဲပှ့ၤဝဲဒၣ်ဒ်နီၤ, ဒီးတဲဒၣ်တမ့ၢ်ဘၣ် ဒီး နဖိမုၣ်နၤတဖးဒိၣ်လၢနဟဲပှ့ၤဒီး အၢနီၤ လၢယဂီၢ်ဒီးတဒိၣ်ဒံးဘၣ် လၢယဂီၢ်န့ၣ်နီၢ်ဆံးဒ့လီၤနီၤ, ကဲလၢဖိသၣ်အီၣ်နုၢ်န့ၣ်လီၤတဲဝဲနီၤ, နတၢ်ဖိသၣ်အီၣ်နုၢ်ယါလီၤတဲဝဲ သးပှၢ်တဃဲ သးတပှၢ်ဘၣ်တဲဝဲနီၤ, ပှၤပိာ်မုၣ်လၢယကဒုးတ့ ယကဒုးဖျီဒီးနၤတၢ်ဒီး ကဲဒၣ်လၢဘၣ်ဃးလၢပှၤတဂၤအံၤလီၤတဲဝဲ, ပှၤတထံၣ်ညါန့ၣ်နီၤ ကၠီၤကၢၣ်ဒိၣ်န့ၣ်နီၤ ပှၤနီၤ ဝဲကွၢ်တၢ်ဒီးပှၤပိာ်မုၣ်န့ၣ်ဒုးဒိၣ်တၢ်ဒီးနီၤ, ဒိၣ်တၢ်ဒီးတစိဘၣ် ဒိၣ်တၢ်ဒီးနီၤ ပှၤဒိၣ်တၢ်ဖးဂ့ၤညါနီၤ, ကဲနီၤ တထံၣ်ညါအံၤန့ၣ်နီၤ ဝဲတဲဒၣ်န့ၣ်ဒီး ခါကန့ၣ်ဖိမုၣ်နၤဒုးနကဘၣ်ပျးလၢကၠီၤကၢၣ်ဒိၣ်ခံနီၤ, နကဘၣ်အဲၣ်က့ၤဒီးကၠီၤကၢၣ်ဒိၣ်လီၤတဲဝဲနီၤ, အဖိမုၣ်တခီဒီးနီၤ တတဲပိာ်တဲအါဘၣ်နီၤ တၢ်နါမုၣ်ပှၢ်နီၤ ပှၤနီၤ မၤဂ့ၤမၤဝါဒၣ်လၢနတဲနၤ အဖိမုၣ်ဖဲန့ၣ်န့ၣ် တစဲးဖိတမှဲးဖိနီၤ, တုၤလၢမၤဂ့ၤမၤဝါဝဲဒၣ်ဝံၤတဘျီညါန့ၣ်နီၤ, တၢ်နါမုၣ်ပှၢ်န့ၣ် တဲဒၣ်ဖိမုၣ်န့ၣ် ကဲ ဖိမုၣ်ဧၢ ဒီးခါကန့ၣ်ဒီးနီၤ သးကက့ၤလီၤတဲဝဲနီၤ, အၢ ဒီးမိၢ်တဲဝဲဒၣ်နမ့ၢ်က့ၤတက့ၢ်နီၤ, တၢ်နါမုၣ်ပှၢ်တခီဒီးနီၤ ဝဲဟးက့ၤဒၣ်န့ၣ် ဒီးပာ်တ့ၢ်ဒၣ်အဖိမုၣ်န့ၣ် ကၠီၤကၢၣ်ဒိၣ်န့ၣ်, ကၠီၤကၢၣ်ဒိၣ်တခီနီၤ ပှၤဝဲန့ၢ်ဘၣ်ဒီးတၢ်နါမုၣ်ပှၢ်အဖိမုၣ်န့ၣ်နီၤ ဝဲအိၣ်ဃုာ်ဒၣ်န့ၣ်နီၤ အိၣ်ဃုာ်ဒၣ်ဖဲန့ၣ်န့ၣ် တသီဖိခံသီဖိနီၤ ပှၤ ဝဲတဲဒၣ်န့ၣ် တမ့ၢ်ဘၣ် ပှၤမုၣ်ပှၢ်တဲဝဲနီၤ, ဘၣ်ဒီးဒုးယၤဒုးနီၤ ယကဘၣ်က့ၤလီၤညီလၢယဖံအိၣ်နီတဘျီပှၤဒုးတဲဝဲနီၤ, ဒီးနဖံဒုးအိၣ်ဖဲလဲၣ် ယဖံဒုးအိၣ်လၢဒူပူၤသဝီပူၤန့ၣ်, ဒီးနမ့ၢ်က့ၤနီၤ ပက့ၤပၠးနခံဒီး, အၢ နတလိၣ်က့ၤဒံးဘၣ် ယက့ၤတဲကျၢၤဆိယဖံ, တုၤလၢယက့ၤတဲကျၢၤမ့ၢ်ဝံၤနီၤ ယမ့ၢ်ဘၣ်ဟဲထီၣ်ကၠိနၤဒီး ယကဟဲထီၣ်ကၠိဝဲဒၣ်က့ၤနၤ, အၢ ဒီးကွၢ်လၢနၤန့ၣ် တၢ်တခါန့ၣ်နီၤ ဒီးလၢညါန့ၣ်ဒုးနီၤ ပှၤကၠီၤကၢၣ်ဒိၣ်အီၣ်မ့ၤအီထံဝံၤန့ၣ်နီၤ အဝဲက့ၤလီၤဝဲဒၣ်န့ၣ်, အဝဲက့ၤက့ၤက့ၤန့ၣ်နီၤ ပမ့ၢ်တဲလၢအဖုၣ်န့ၣ်ဒုး ဝဲက့ၤတုၤလၢအဖံအိၣ်န့ၣ်, တုၤလၢဝဲက့ၤတုၤလၢအဖံအိၣ်တဘျီညါန့ၣ်နီၤ ဝဲက့ၤကိးဒၣ်အၢဖံ, အၢဖံ, ကၠီၤကၢၣ်ဒိၣ်ဒီးသးဖှံမး ဒီးဖံကိးဆၢဟု ပှၤနတဲမ့ၢ်လၢယမါအိၣ်တန့ၢ်ဘၣ်နီၤ ခါကန့ၣ်ဒုးယမါအိၣ်လံနီၤ, အါ ကၠီၤကၢၣ်ဒိၣ်နဟးက့ၤကးကိးယၤန့ၣ်တဂ့ၤ တဲဝဲ, ဖံဒုးတနာ်အီၤနၤဘၣ်တဲဝဲလၢနမါအိၣ်န့ၣ်, အါ ဖံမါအိၣ်ဝဲတဲဝဲ ဒီးယဟးက့ၤကိးဒုးနအဲၣ်ဧါတဲဝဲ, ဒီးနမါမ့ၢ်အိၣ်ဒီးနဟးက့ၤကိးဒုးပအဲၣ်ဝဲဒီး ဒီးနမါတၢ်နီၤ ပှၤကွၢ်ဘူၣ်ကွၢ်သ့ယၤလီၤ နတၢ်ဒုး လၢအမ့ၢ်ဖံဒၣ်ဒီး ပှၤဖံဧၢနီၤ မုၣ်ကနီၤဖိဒိၣ်ထီၣ်သီသီလီၤတဲဝဲ, ဒိၣ်တၢ်ဂ့ၤဒိၣ်တၢ်ဝါနီၤ လီၤအဲၣ်လီၤကွံတဲဝဲနီၤ, အၢ ဖံတနာ်အီၤဘၣ်နီၤ ဖံတနာ်အီၤဘၣ် ဖံမ့ၢ်တထံၣ်လၢမဲာ်န့ၣ်နီၤ, ဖံတနာ်အီၤနီၤဘၣ် တၢ်လံၤကၠီၤကၢၣ်ဒိၣ်ဒီးဖံတလိၣ်ဘၣ် နမ့ၢ်အၢၣ်လီၤတခီန့ၣ်နီၤ ခဲမုၢ်ဆ့ၣ်နီၤ ယကလဲၤထီၣ်ကိးန့ၢ်ယမါအၢ လဲၤထီၣ်ကိးမ့ၢ်ဝံၤမး နဟးက့ၤကိးမ့ၢ်တုၤလၢဒီးခီၣ်ထံးမးဒီး ဖံမ့ၢ်ထံၣ်လၢမဲာ်မးနီၤ ဖံကနာ်အီၤဒၣ်ဝဲနၤနီၤ. တဘျီညါန့ၣ်ဒုး ကဲဖံ ပတဲပိၢ်တဲအါလၢၤဘၣ်နၤ ဖီမ့ၤဖီထံတခီနီၤ ယၤသ့ၣ်နၤ ယလီၤဘဲအီၣ်မ့ၤ ယလီၤဘဲအီၣ်ထံလံ. တဘျီညါန့ၣ်ဒုး အဖံန့ၣ်ဒီးဆီထီၣ်ဝဲဒၣ်လၢမ့ၤဖိထံဖိ တ့အီၣ်တ့အီနီၤ ဝံၤတထံၣ်ညါဒီးန့ၣ်နီၤ ကဲတၢ်လံၤကၠီၤကၢၣ်ဒိၣ် ဒီးနတဲမ့ၢ်လၢနလီၤဘဲအီၣ်မ့ၤလံ ခါကန့ၣ်ဒုးနီၤ နအီၣ်မ့ၤန့ၢ်လံနၤနီၤ. ဝဲအီၣ်တကိးမ့ၤအီၣ်တကိးထံလၢ ဒီးဖံလံၤခံဂၤန့ၣ် ဒီးတုၤလီၤလၢမုၢ်ဟါလီၤတဘျီညါန့ၣ်ဒုး ကၠီၤကၢၣ်ဒိၣ်ဒီးဖံတမံၤနၤ ဝဲမံမံမုၢ်ဆ့ၣ်ထီၣ်ဒီးတဂီၤ ကၠီၤကၢၣ်ဒိၣ်န့ၣ်နီၤ အီၣ်မ့ၤအီထံဝံၤ ကဲဖံ တၢ်တနံၤညါန့ၣ်နီၤ သးကလဲၤထီၣ်ကၠိသးမါလီၤ ဒီးသးလဲၤထီၣ်ကၠိသးမါမ့ၢ်ဝံၤအီၤဒီးနီၤ ပှၤ သးကဟးက့ၤလီၤတထံၣ်ဃီလီၤတဲဝဲနီၤ. အဖံတဲအီၤ သးကခိးကွၢ်တထံၣ် တလိၣ်ဘၣ် ခိးကွၢ်တခီနၤနီၤ. တဘျီညါန့ၣ်ဒုး ကၠီၤကၢၣ်ဒိၣ်တခီန့ၣ် ဒီးဝဲတမၤယံာ်ဝဲတမၤနီၣ်သးလၢၤဘၣ်. ဝဲစံၣ်လီၤဝဲဒၣ်ဖဲန့ၣ်န့ၣ်ဒုးဝဲလဲၤနၤ အဝဲလဲၤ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 ဝဲဒၣ်ကန့ၢ်ညီလၢနတဲနၤ တမုၢ်ထူၣ်န့ၣ်နီၤ ဝဲလဲၤထီၣ်တုၤလၢနတဲနၤလၢအဒဲန့ၣ် တုၤလၢဝဲလဲၤထီၣ်တုၤလၢအဒဲန့ၣ် အဝဲတဲဒၣ်ပှၤမုၣ်ပှၢ်ဧၢနီၤ ခါကန့ၣ်ဒုး ယက့ၤတဲကျၢၤလၢယဖံတဝံၤလံနၤ ယဖံဒုးအၢၣ်လီၤတူၢ်လိာ်လံ ဒီးနၤဒုးနီၤ နကဘၣ်က့ၤပၠးယခံလီၤတဲဝဲ. တလိၣ်ဘၣ် ပှၤပုၢ်ပှၢ် သးကက့ၤပၠးနခံဒၣ်ဝဲနၤနီၤ. မ့မ့ၢ်ကန့ၣ်တခီန့ၣ် ကဲ ပတမၤယံာ်ပတမၤနီၣ်သးလၢၤဘၣ် ပအိၣ်ဘှံးအိၣ်သါဒုးဖးယံာ်ဖိလံ ဒီးပကက့ၤလီၤလီၤနီၤ. ဝဲပၠးထီၣ်လီၤသးခံ နတဲနၤ ဒီးမိၢ်ဝၤခံဂၤန့ၣ် နၤဒီးဝဲဟးက့ၤလီၤဝဲဒၣ်န့ၣ် အဝဲဟးက့ၤဟးက့ၤနၤနီၤ ပှၤနီၤ ဟးက့ၤလီၤတုၤဒၣ်လၢ နတဲနၤလၢထံကျိတဘိန့ၣ် ဟးက့ၤလီၤတုၤဒၣ်လၢထံကျိတဘိန့ၣ်အပူၤန့ၣ် ဒီးကၠီၤကၢၣ်ဒိၣ်ဒီးအမါတဲအီၤကဲနီၤ တမ့ၢ်ဘၣ်နီၤ ပှၤဖုပှၢ်ကၠီၤကၢၣ်ဒိၣ်တချုးဒံးလၢနီၤ ယက့ၤတုၤဒံးလၢနဖံဂၢၢ်တဖၣ်န့ၣ်နီၤ ဘၣ်ဒီးယကဘၣ်အီလုၢ်ထံအီလုၢ်နိ ဒီးယကဘၣ်မၤကဆှီနီၣ် ယသးနီတစဲးဖိတမှဲးဖိ တဲဝဲအိၣ်ခိးယတကၠိဖိ အသးအိၣ်ခိးနၤလံ. ကၠီၤကၢၣ်ဒိၣ်အမါန့ၣ်နီၤ အီလုၢ်ထံနီၤ ပှၤနီၤ ထူလီၤလိၣ်ထူလီၤယီၢ်န့ၣ်ဒုး ဘၣ်ဒီးဒုးနီၤ တအီလုၢ်ဘၣ်ထံတအီလုၢ်ဘၣ်နိယဘၣ်နီၤ အဃံလီၤညါ ပှၤတလိၣ်တလိၣ်တလိၣ်နီၤ ပှၤအီလုၢ်ထံအီလုၢ်နိ ပှ့ၤခိၣ်ပှ့ၤနၢ်ဝံၤတဘျီညါဝဲဒီး ကၠီၤကၢၣ်ဒိၣ်အမါဒီးညၣ်ဝါကျိနၤ ကၠီၤကၢၣ်ဒိၣ်ကွၢ်နဟု ဒီးယမါတဂၤအံၤ ဒီးညၣ်ဟဲဝါထီၣ်ရၤလဲၣ်နၤတဲဝဲနီၤ ပှၤတထံၣ်ညါန့ၣ်ဝဲန့ၣ်နီၤ ကဲနီၤ တမ့ၢ်အဖုပှၢ်ကၠီၤကၢၣ်ဒိၣ်နီၤ ဒီးခါကန့ၣ်နခွံန့ၢ်ဝဲယခိၣ်ဒ်နီၤ ဘၣ်ဒီးဒုးသံလၢၤဘၣ်နီၤ ကၠီၤကၢၣ်ဒိၣ်န့ၣ်မၤလီၤဝဲဒၣ်လၢအစုနၢန့ၣ် မၤလီၤဝဲဒၣ်ဖဲန့ၣ်ဒီးတဝီခံဝီန့ၣ်နီၤ ပှၤနီၤ ကဲနီၤ ခါကန့ၣ်ဒီးပကက့ၤတခီနီၤ ပၠးထီၣ်လီၤသးခံဒီးမိၢ်ဝၤခံဂၤန့ၣ်နီၤ ဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤန့ၣ်ဒီး ဝဲဟးက့ၤတုၤလၢနတဲနၤလၢအဖံအိၣ်န့ၣ် တုၤလၢဝဲဟးက့ၤတုၤလၢအဖံအိၣ်တဘျီညါန့ၣ် ဝဲတဲဒၣ်ဖံန့ၣ် ကဲဖံ ခါကန့ၣ်ဒီးသးဟဲတုၤလံနီၤ သးက့ၤကိးဒီးသးမါဖဲလဲၣ်နၤမး အံၤမ့ၢ်တဲဝဲသးမါဒီးတၢ်တဂၤအံၤလီၤနီၤ အဖံကွၢ်လီၤပှၤနီၤ ပှၤပိာ်မုၣ်တၢ်ဒိၣ်တၢ်ဂ့ၤဒိၣ်တၢ်ဝါနီၤ တၢ်လံၤကၠီၤကၢၣ်ဒိၣ် နတၢ်ဒုးတမ့ၢ်တမၤဘၣ် နဟးက့ၤကွံာ် နဟးက့ၤကၤကီၤဖံလီၤ တဲဝဲနဟးက့ၤတဲလံအီၤဖံလီၤ ဖံဧၢနီၤ တမ့ၢ်လၢယတဲလံအီၤနၤဘၣ် ဒီးနမ့ၢ်တနာ်ဘၣ်န့ၣ်ဒီး နကးဘၣ်လၢအကစၢ်န့ၣ်မ့ၢ်နီၤ ကၠီၤကၢၣ်ဒိၣ်အဖံန့ၣ်ဒုး ဝဲကးဒၣ်လၢနတဲနၤဘၣ်ဃးလၢနီၤ တၢ်လံၤမုၣ်န့ၣ်ကဲ တၢ်လံၤမုၣ် ဒ်သိးလၢသးလံၤကၠီၤကၢၣ်ဒိၣ်တဲဒၣ်အသိးန့ၣ်ဒုးမ့ၢ်ဧါတဲဝဲ တၢ်လံၤမုၣ်တခီန့ၣ်ဒီးတၢ်တဲအီၤဖံ အမ့ၢ်လီၤတဲဝဲ ဒ်သိးလၢနလံၤကၠီၤကၢၣ်ဒိၣ်ဒုးနီၤ ကဲဒၣ်သးဝၤလီၤ ဒီးယဲဒၣ်ယကဲဒၣ်ကၠီၤကၢၣ်ဒိၣ်မါလီၤနီၤ ပှၤ တမ့ၢ်တၢ်လံၤကၠီၤကၢၣ်ဒိၣ်နၤတၢ်ဒုး တဆိကမိၣ်နီတဘျီန့ၣ်နီၤ လၢနကန့ၢ်ဘၣ်မါလၢပှၤပိာ်မုၣ်ဒိၣ်တၢ်ဂ့ၤဒိၣ်တၢ်ဝါလၢတမီၢ်မီၢ်န့ၣ်နီၤ ပှၤ ဒီးန့ၢ်ဘၣ်မါဒိၣ်တၢ်ဂ့ၤယၤတလိၣ်ဘၣ် ခါကန့ၣ်ဒုး ဖံန့ၣ်ဒုးနီၤ ကကံၣ်န့ၢ်ဘၣ်ဃးလၢနီၤ သုစုခံဂၤဒုးနီၤ တစဲးဖိတမှဲးဖိတဲဝဲ ဒီး ဖံဒုးကျိၣ်ဖိစ့ဖိတအိၣ်ဘၣ်တဲဝဲ ဒီးဖံစ့အိၣ်က့ၤ 25 ဘးလီၤနီၤ လၢဖံလဲၤမၤတၢ်ဖဲ နလဲၤမၤအီၣ်ခုးလဲၤမၤအီၣ်သံလီၢ်ခံန့ၣ်လီၤနီၤ ဖံဒုးကပှ့ၤန့ၢ်အီၤလၢဘၣ်ဃးလၢနီၤ ဆီဖိတဘ့ၣ်ဖိခံဘ့ၣ်ဖိနၤနီၤ မ့မ့ၢ်လၢနတဲကၠီၤကၢၣ်ဒိၣ်အမါတခီန့ၣ်နီၤ ဖံတဲဝဲ မ့ၢ်ဘၣ်ဃးလၢကျိၣ်ဖိစ့ဖိဒုးတဲဝဲ သးတလီၤကီဘၣ်တဲဝဲ တအိၣ်ဘၣ်ဆိတဲဝဲ နမ့ၢ်လီၤကီခီဒုးနီၤ တလိၣ်ဘၣ်တဲဝဲ ကျိၣ်ဖိစ့ဖိနီၤ လၢယမိၢ်အိၣ်န့ၣ်ဒုးနီၤ ပှၤနမၤတလၢာ်ဘၣ်တဲဝဲနီၤ ဒီးနမ့ၢ်အဲၣ်ဒိးလၢပခံဂၤနီၤ လၢ နကကံၣ်န့ၢ်ပစုလၢဂ့ၤဂ့ၤဝါဝါဒီးတလိၣ်ဘၣ် ကျိၣ်ဖိစ့ဖိန့ၣ် ဒီးယက့ၤဖီၣ်န့ၢ်ဒၣ်ဝဲနီၤ တထံၣ်ညါန့ၣ်နီၤ ပှၤကၠီၤကၢၣ်ဒိၣ်ဒုး ဒီးမ့မ့ၢ်ကၢ်နခီဒုးဂ့ၤဝဲပှၤမုၣ်ပှၢ်ဧၢနီၤ တဘျီညါန့ၣ်နီၤ မုၢ်ဆ့ၣ်ထီၣ်ဒီးတဂီၤ ကၠီၤကၢၣ်ဒိၣ်ဒီးအမါဒီးအဖံန့ၣ် ဒီးအီၣ်မ့ၤအီထံဒီးဝံၤလံနီၤ တုၤလၢအီၣ်မ့ၤအီထံဝံၤဖဲန့ၣ်န့ၣ် တဘျီညါန့ၣ်ဝဲန့ၣ်နီၤ ကဲနီၤ ပှၤဖုပှၢ်ကၠီၤကၢၣ်ဒိၣ် ဒီးမ့ၢ်ဖံအိၣ်လၢဟံၣ် ဝဲဒၣ်နီၤ ပက့ၤထီၣ်လၢဘၣ်ဃးလၢနီၤ လၢမိၢ်အိၣ်နီၤ ဒီးခံဂၤန့ၣ်နီၤ ပျဲထီၣ်လီၤသးခံဒီး အဝဲလဲၤ အဝဲလဲၤလဲၤလဲၤနီၤ ပှၤလဲၤတုၤလၢ နတဲလၢပှၢ်ပူၤန့ၣ် ဝဲတဲလၢ ဘၣ်ဃးတဲနၤ အဝၤကၠီၤကၢၣ်ဒိၣ်န့ၣ် ကဲနီၤ တမ့ၢ်ဘၣ် ပှၤဖုပှၢ်ကၠီၤကၢၣ်ဒိၣ်ထံၣ်န့ၢ်ညီလၢ ဘၣ်ဃးလၢတဲနၤ ဒ်သိးလၢ သိၣ်ကွီၢ်နီတဖျၢၣ်ဖိတဲဝဲ လၢနကဟးက့ၤဝံကျိၣ် နကဟးက့ၤဝံစ့န့ၣ် ကၠီၤကၢၣ်ဒိၣ်နီၤ ပှၤတထံၣ်ညါဒီးဒုးထီၣ်ကျီန့ၢ်ဝဲ ဝံစ့ဝံလံအီၤန့ၣ် ဒီးထံၣ်ထီၣ်န့ၢ်ဝဲဒၣ်လၢသိၣ်ကွီၢ်နီၤ ဆံးဆံးဖိတဖျၢၣ် တမ့ၢ်လၢဒိၣ်ထီၣ်ယဘၣ် ထံၣ်ထီၣ်ဝဲဒၣ်ဝံတဘျုးယၤန့ၣ်ဒုးကဲ အဒုးနီၤ ဝံၤလံနီၤ ပှၤမုၢ်ပှၢ် ဒီးမ့ၢ်ဝံၤဒုးလဲၤယၤတဲဝဲ ဝဲလဲၤနီၤ ဝဲလဲၤလဲၤလဲၤ ဝဲလဲၤတုၤလၢနတဲနၤလၢတၢ်နါမုၢ်ပှၢ်အအိၣ်န့ၣ် ဒီးတုၤလၢဝဲလဲၤတုၤလၢတၢ်နါမုၢ်ပှၢ်အအိၣ်န့ၣ်နီၤ မ့ၢ်လၢကၠီၤကၢၣ်ဒိၣ်နတဲနီၤ အမါတခီန့ၣ် ဒီးတဲဒၣ်မိၢ်တၢ်နါမုၢ်ပှၢ်န့ၣ် ကဲနီၤ တမ့ၢ်ဘၣ်နီၤ ခါကနၢဒုးမိၢ်နီၤ ဒ်သိးလၢယဲဒၣ်န့ၣ်နီၤ ပှၤနီၤ ဒ်သိးလၢယဝၤအဖံန့ၣ်မ့ၢ် ကတ့ကဖျီယၤဒုးတစဲးဖိတမှဲးဖိနီၤ ယလိၣ်ဘၣ်လၢကျိၣ်ဖိလၢစ့ဖိ ဒီးလိၣ်ဝဲလဲၣ်နီၤ ဖိမုၣ် နမ့ၢ်လိၣ်ဘၣ်ကျိၣ်ဖိစ့ဖိန့ၣ်ဒုးနီၤ ဒ်သိးလၢမိၢ်ဟ့ၣ်နၤဒုးသ့ဝဲနီၤ တၢ်ကီတၢ်ခဲဒုးတအိၣ်ဘၣ် ကျိၣ်ဖိစ့ဖိဒုးနီၤ နမၤတလၢာ်ဘၣ်နီၤနီၤ ကၠီၤကၢၣ်ဒိၣ်န့ၣ်နီၤ အမံၤပှၢ်န့ၣ်ဒုး က့ၤထုးထီၣ်ဒၣ်ကျိၣ်ဖိစ့ဖိဖဲန့ၣ်နီၤ ဟဲပာ်ဝဲဒၣ်လၢနတဲနၤပှဲၤပှဲၤသိၣ်ကွီၢ်ပူၤန့ၣ်ဒီးနီၤ တၢ်ကၠီၤကၢၣ်ဒိၣ်ဒီးတမ့ၢ်လၢနတဲနၤပှၤနီၢ်ဆံးယ ဟဲပာ်လီၤဝဲဒၣ်ဝံၤတဘျီညါန့ၣ်နီၤ ကၠီၤကၢၣ်ဒိၣ်ဒီးအမါန့ၣ် ဒီးစံးဘျုးစံးဖှိၣ်ဒၣ်နတဲနၤ အမိၢ်န့ၣ် စံးဘျုးစံးဖှိၣ်ဒၣ်ဝံၤဖဲန့ၣ်န့ၣ် တထံၣ်ညါန့ၣ်ဝဲဒုး ဒ်သိးလၢကၠီၤကၢၣ်ဒိၣ်ဒီးအမါန့ၣ်နီၤ ဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤန့ၣ်ဒီးနီၤ ပမ့ၢ်တဲလၢအဖုၣ်တခီန့ၣ်နီၤ ဝဲဟးက့ၤတုၤလၢနတဲနၤလၢအဒၢးန့ၣ် တုၤလၢဟးက့ၤတုၤလၢအဒၢးဝဲဒၣ်အဖံကွၢ်လီၤ ဟးက့ၤဝံၤမးဒီးစ့တကုဒီးနီၤ နကွၢ်ဂ့ၤယၤဒီးနီၤ ဝဲဒၣ်ကတ့ဃုာ်ကဖျီဃုာ်လၢပှၤဒူဖိပှၤသဝီဖိသ့ၣ်တဖၣ်န့ၣ်နီၤ အီၣ်ဘၣ်ဟဲသူၣ်ဖှံသးညီဘၣ်ဒီးကိးဒံးနီၢ်ဂၤဒဲးလီၤနီၤ. ပှၤအိၣ်ဖဲန့ၣ်န့ၣ်ဒုး ကတ့တၢ်ဖဲနတဲတနွံနီၤ ကၠီၤကၢၣ်ဒိၣ်န့ၣ် အဖံဒုးကတ့ဃုာ်ဖျီဃုာ်အီၤလီၤနီၤ တုၤလၢအဖံဒုး တတ့ဃုာ်ဖျီဃုာ်ဘၣ်န့ၣ် အဖံန့ၣ်လဲၤမၢလီၤပာ်ပှၤဒူဖိပှၤသဝီဖိနီၤ ကဲနီၤ တမ့ၢ်ဘၣ်နီၤ ဖိဒိၣ်ကၢ်လံနီၤ ပုၢ်ဖိဝဲၢ်ဖိသ့ၣ်ဧၢ, ဒီးသးလံၤကၠီၤကၢၣ်ဒိၣ်န့ၣ်နီၤ ကအီၣ်မူးကကံကၠူလီၤ ဒီးယဆၢလၢသုကလဲၤသူၣ်ဖှံသးညီဒီးကိးဒံးနီၢ်ဂၤဒဲးလီၤ. ပှၤသဝီဖိကနၣ်န့ၣ် ဒီးကၠီၤကၢၣ်ဒိၣ်အီၣ်မူးဒုးနီၤ တၢ်ဒုးကမၤအီၣ်မနုၤလဲၣ် ကျိၣ်ဖိစ့ဖိတအိၣ်နီတဘျီတဲဝဲ တၢ်ဒုးလဲၤဘၣ်ကဘှဲနီၤနီၤ. ပှၤတထံၣ်ညါန့ၣ်တုၤလၢတၢ်ဆၢကတီၢ်ဘၣ်န့ၣ်နီၤ ကၠီၤကၢၣ်ဒိၣ်န့ၣ်နီၤ ပှၤနီၤ လဲၤပှ့ၤကျီၢ်လဲၤပှ့ၤပနၢ် လဲၤပှ့ၤထီနီၤ ပှၤကယဲၢ်မ့ၢ်ကၠီဒုး လဲၤပှ့ၤဒၣ်ခဲလၢာ်ကၠီပျီနီၤ. ပှၤဒူဖိပှၤသဝီဖိဖဲန့ၣ်န့ၣ်သ့ၣ်တဖၣ်န့ၣ်နီၤ ဟဲသူၣ်ဖှံဟဲသးညီနီၤ ဟဲဖံးစၢၤဟဲမၤစၢၤနီၤ ဟဲအီၣ်စၢၤဟဲအီစၢၤ ဟဲဖီၣ်စၢၤကသူဟီၣ်ဘီၣ်န့ၣ်ဒီးနီၤ လၢမုၢ်ဆ့ၣ်ထီၣ်ဒီးတုၤ ကၠီၤကၢၣ်ဒိၣ်ဒီးအမါန့ၣ်နီၤ ဒီးပှၤကံန့ၢ်ဝဲဒၣ်အစုန့ၣ်နီၤ ပှၤကံန့ၢ်ဝဲဒၣ်အစုဒီးပှၤဒုးတ့ဒုးဖျီဝံၤဖဲန့ၣ်န့ၣ် တထံၣ်ညါန့ၣ်ဝဲန့ၣ်နီၤ ပှၤဒူဖိပှၤသဝီဖိသ့ၣ်တဖၣ်န့ၣ်နီၤ အီၣ်တကိးအီတကိးသူၣ်ဖှံသးညီနီၤ မၤဝဲဒၣ်ဖဲန့ၣ်န့ၣ် ဒီးနွံနံၤဒီးနွံနၤနီၤ တုၤလၢတၢ်နွံနံၤတၢ်နွံနၤဝံၤတဘျီညါန့ၣ်ဒုး ကၠီၤကၢၣ်ဒိၣ်ဒီးအမါန့ၣ်နီၤ အီၣ်မူးအီၣ်ပှဲၤတဝံၤလံနီၤ တုၤလၢအီၣ်မူးအီၣ်ပှဲၤဝံၤတထံၣ်ညါန့ၣ်ဝဲနီၤ ဝဲအိၣ်က့ၤဒၣ်ကန့ၣ်န့ၣ် တနံၤဘၣ်တနံၤနီၤ တနံၤဘၣ်တနံၤနီၤ လၢပှၤဒူဖိပှၤသဝီဖိသ့ၣ်တဖၣ်နီၤ ပှၤ တၢ်လၢကၠီၤကၢၣ်ဒိၣ်တၢ်ဒုးဘၣ်တၢ်ဒုးနီၤ ပကဘၣ်ပာ်က့ၤအီၤလၢဟံၣ်ခိၣ်လၢဃီခိၣ်လီၤနီၤ ပှၤဒုးနီၤ မ့ၢ်အိၣ်လၢဟံၣ်ခိၣ်ဃီခိၣ်န့ၣ်ဒုး မၤသးဒုးကကိးညါတစဲး လၢပဒူပသဝီနီၤ ပှၤဟံၣ်ခိၣ်ဃီခိၣ်ဒုးတအိၣ်ဒံးဘၣ်နီၤ တထံၣ်ညါန့ၣ် ပှၤလဲၤတဲလၢ တဲနီၤခွါကၠီၤကၢၣ်ဒိၣ်န့ၣ် ကဲနီၤ တမ့ၢ်ဘၣ်နီၤ ခွါကၠီၤကၢၣ်ဒိၣ် နၤဒုးဖဲသဝီပူၤနီၤ ကဘၣ်မၢလၢနကဲလၢဟံၣ်ခိၣ်လၢဃီခိၣ်လီၤ ခါကန့ၣ်နီၤ ပှၤကျိၣ်ပှၤစ့အိၣ်ဒီးတတုၤသိးဒီးနၤဒုးနီတဂၤဘၣ် နၤဒုးနကျိၣ်နစ့အိၣ်ညါဒီး နကဘၣ်အံးထွဲကွၢ်ထွဲက့ၤလၢ ဘၣ်ဃးလၢဒူဖိသဝီဖိ နဘၣ်ကဲက့ၤလၢဟံၣ်ခိၣ်လၢဃီခိၣ်လီၤတဲဝဲ ဒီးလိၣ်ဝဲလဲၣ်နၤတဲဝဲ မ့ၢ်ဘၣ်ကဲတကဲယၤဟံၣ်ခိၣ်ဃီခိၣ်န့ၣ်နီၤ တၢ်ဂ့ၢ်ကီဒုးတအိၣ်ဘၣ်နၤနီၤ ဖဲန့ၣ်န့ၣ်ဒီးပှၤပာ်ထီၣ်က့ၤကၠီၤကၢၣ်ဒိၣ်လၢ နတဲနၤလၢဟံၣ်ခိၣ်လၢဃီခိၣ်နီၤ ပှၤ ဘၣ်အံးထွဲဘၣ်ကွၢ်ထွဲလၢ ဒူဖိသဝီဖိဆီၣ်ထွဲမၤစၢၤ ဘၣ်ဃးလၢတၢ်အီၣ်တၢ်အီနီၤ ဘုဘ့ၣ်ဟုသးသ့ၣ်တဖၣ်န့ၣ်နီၤ ကၠီၤကၢၣ်ဒိၣ်န့ၣ်ဒုး အုၣ်န့ၢ်ဘၣ်ဝဲဒၣ်အမါလၢ နတဲနၤလၢတၢ်နါမုၢ်ပှၢ်န့ၣ်နီၤ အိၣ်ဘၣ်အိၣ်ညီက့ၤဝဲဒၣ်ဒီးအဖံန့ၣ်နီၤ တဘၣ်လိၣ်ကိၢ်တဘၣ်လိၣ်ဂီၤဘၣ် ဒီးအိၣ်က့ၤဝဲဒၣ်ဒီးပျဲၢ်ဖိဒီးဘီဖိဒီးနီၤ ထီၣ်ဖိနီၣ်လံၤဝဲဒၣ်ဖဲန့ၣ်န့ၣ်ဒီး ဘၣ်ဃးလၢနတဲနၤကၠီၤကၢၣ်ဒိၣ်နီၤ အဲၣ်ဘၣ်ဒီးတၢ်နါအဖိမုၣ်န့ၣ် ဒီးအဂ့ၢ်အကျိၤဒုး ကတၢၢ်ဝဲဒၣ်ဒုးဖဲန့ၣ်လီၤနီၤ. ဒီးမုၢ်ဂၢ်ဖါတံၢ် ဖံဖံဖုဖု တမူတကိးလၢမ့ၢ်နုာ်လီၤဒိကနၣ်ဘၣ်ယတၢ်လၢပျၢၤနီၤ ယတၢ်ပိာ်တၢ်တဲသ့ၣ်တဖၣ်န့ၣ်ဒီး လဲၤဟ့ၣ်ဂံၢ်ဟ့ၣ်ဘါကၢလၢ like share ဒီး subscribe ယဲ ဒီးကၠီၤကၢၣ်ဒိၣ်နီၤ လၢအဲၣ်ဘၣ်တၢ်နါဖိမုၣ်အဂ့ၢ်အကျိၤန့ၣ်ကတၢၢ်လံနီၤ. မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါကိးဒံနီၢ်ဂၤဒဲးန့ၣ်နီၤ. မ့ၢ်ဒၣ်လၢယတၢ်ဆၢဂ့ၤ ယတၢ်ဆၢဘၣ်လၢနတဲနၤမုၢ်ဂၢ်ဖါတံၢ်ဒီး ကိးဒံနီၢ်ဂၤဒဲးလီၤ. လၢသူၣ်လၢသးလီၤနီၤ. တၢ်ဘျုး.